ဟါလ့လူယၤ, မ်ယွၤမံၤကဘၣ်တၢ်စံးဘျုးစံးထီၣ်ပတြၢၤ, ဒီးဘၣ်တၢ်မၤလၤကပီၤလၢတၢ်ထီကတၢၢ်တဂီၤညါလီၤ. ပဃ့တၢ်ဆိၣ်ဂ့ၤ သးခုလၢကစၢ်အပူၤတဘိ, ယကွၢ်တက့ၢ်စံးဒီးသးခုတက့ၢ်. ပၢ်စၢၤကီၢ်တၢ်ဘျုးတၢ်ဖှိၣ်ဒိၣ်မးတဂီၤညါ, စံးဘျုးယွၤအဘျုးဖှိၣ်ဒိၣ်အါလၢကစၢ်လၢဆိၣ်ဂ့ၤပှၤ, ကစၢ်န့ၣ်ကလၢပှဲၤဒီးတၢ်အဲၣ်ဒိၣ်တၢ်သးကညီၤအါ, ကစၢ်န့ၣ်မ့ၢ်ပှၤတဂၤလၢစူၢ်လဲၤစးထီၣ်, ကစၢ်န့ၣ်မ့ၢ်ယွၤဒ်လီၤလီၤစိၤစိၤဃၣ်ဃၣ်. တဂီၤညါစံးဘျုးယွၤအဘျုးဖှိၣ်ဒိၣ်မးလၢပမၤန့ၢ်ဘၣ်တၢ်ဆၢကတီၢ်အဂ့ၢ် လၢပစံးနီၤထီၣ် ပှဲၤထီၣ်လၢတၢ်ဘူၣ်လီၤဘါလီၤ, လၢတဂီၤညါပှဲၤဒီးတၢ်သူၣ်ခုသးခု တၢ်ဂံၢ်တၢ်ဘါလၢပမၤန့ၢ်ဘၣ်တၢ်ခွဲးတၢ်ယာ်က့ၤလၢပကန့ၢ်ဘူၣ်ထီၣ်ဘါထီၣ်ကစၢ်ယွၤန့ၣ်လီၤ. ပၢ်စၢၤကီၢ်တဂီၤညါအံၤ စံးဘျုးယွၤအဘျုးဖှိၣ်လၢစီၤဖိခွါ ဒီးဖိခိၣ်တၢ်လီၢ်အါပူၤအကျါတဂီၤညါလၢဖးဖှိၣ်လီၤစၢ် လၢတၢ်တမံၤဃီ လၢသူၣ်လၢသးအပူၤန့ၣ် တဂီၤညါဆိၣ်ဂ့ၤန့ၣ် ကလုၢ်ကထါ လၢပကမၤလိစ့ၢ်ကီး တၢ်စူၢ်နာ်စၢ်ဆၢလၢပကစံးထီၣ်ပတြၢၤနၤ, ဒီးတၢ်ထုကဖၣ်ယံၤလၢပကိးထီၣ်ဘါထုကဖၣ်ဒီးနၤ, ပနာ်စ့ၢ်ကီးတုၤလၢကစၢ်ယွၤနကဟဲလီၤလၢပဆိပကျါတဂီၤညါ, ဒ်သိးဒီးပကမၤန့ၢ်ဘၣ်တၢ်ဂံၢ်တၢ်ဘါလၢခီဖျိလၢသူၣ်လၢသး ဂ့ၤလၢနီၢ်ခိနီၢ်ခီ, တနံၤနံၤကစၢ်နလုၢ်အလၢ်ပှၤလၢလၢပှဲၤပှဲၤလီၤ. ဘၣ်ဆၣ်လၢသူၣ်လၢသးအစၢၤဒီးပလီၤစၢ်လီၤဘဲ, လၢတၢ်စူၢ်တၢ်နာ်အပူၤအစၢၤဒီးပလီၤစၢ်လီၤဘဲလၢတၢ်အဲၣ်ထွဲယွၤ, တဂီၤညါပၢ်ကစၢ်ယွၤ ဟ့ၣ်ဆူၣ်ထီၣ်ကစၢ်ဂံၢ်ဘါကိးဂၤဒဲး, ဒ်သိးပကမၤန့ၢ်ဘၣ်တၢ်ဆိၣ်ဂ့ၤ အဒိၣ်အါလၢခီဖျိလၢပၢ်စၢၤကီၢ်ယွၤန့ၣ် ဆိၣ်ဂ့ၤဒီးမၤစၢၤပှၤတက့ၢ်. ပစံးဘျုးနၤပှၤလၢအဆၢကတီၢ်လၢစုပူၤလီၤ. မ်ယွၤသးမုၢ်စီဆှံယွၤကၠိကမီၤပၢပှၤတဂီၤညါ, ကးလၢနၣ်ရံၣ်ခီၣ်ထံးတုၤလၢကတၢၢ်ဘၣ်တဖၣ်ပဃ့နၤခီဖျိကစၢ်ခရံာ်မံၤပၢ်စံးယွၤမူခိၣ်ဧၢ, အၤမ့ၣ်. ဂီၤလၢဂ့ၤ ကစၢ်ယွၤအဘျုးဖှိၣ်တဖၣ်နီၤ တဂီၤညါ မ့ၢ်တၢ်သူၣ်ခုသးခုလၢပဖုစံးနီၤထီၣ်, ပမၤန့ၢ်ဒီးတၢ်ဆၢကတီၢ်တၢ်ခွဲးတၢ်ယာ်ဂ့ၤဒီးတဂီၤလံနီၤ. တဂီၤညါအံၤ ပသးခုတူၢ်လိာ်မုာ်ဘၣ်နီၤ ယွၤမူပှၤယွၤက့ၤပှၤကိးဒံကိးနီၢ်ဂၤဒဲး လၢတဂီၤညါလၢချုးန့ၢ်ဘၣ်တၢ်ဆၢကတီၢ်အဂ့ၢ်, လၢတဂီၤညါလၢတၢ်ဘူၣ်တၢ်ဘါအဆၢကတီၢ်လၢတဂီၤညါအံၤလီၤ. တဂီၤညါပကဟ့ၣ်လၤကပီၤ ကစၢ်ယွၤလၢတၢ်ဆါဝံၤ 377, 377, တၢ်အဲၣ်ယ့ၣ်ၡူး, ယ့ၣ်ၡူး ယအဲၣ်နၤ, နကဲယတၢ်လီၤ, ယညိကွံာ်ဟီၣ်ခိၣ်အတၢ်မုာ်လၢနဂီၢ်, တၢ်ပှ့ၤက့ၤ တၢ်အုၣ်က့ၤယသးနကဲလံ, လၢစီမ့ၢ်တအဲၣ်နၤ ဘၣ်ဆၣ်အဲၣ်ခဲအံၤ. ယ့ၣ်ၡူးဧၢ နအဲၣ်ယၤ ယကဲယတၢ်လီၤ, ယညိကွံာ်ဟီၣ်ခိၣ်အတၢ်မုာ်လၢနဂီၢ်, တၢ်ပှ့ၤက့ၤ ယအုၣ်က့ၤယသးနကဲလံ, လၢစီမ့ၢ်တအဲၣ်နၤ ဘၣ်ဆၣ်အဲၣ်ခဲအံၤ. နအဲၣ်ဆိအဃိ ကအဲၣ်ဆၢယဲတအိၣ်, နပှ့ၤန့ၢ်တၢ်ပျၢ်ယၤလၢစ့စူၢ်အလိၤ, နခိးဘၣ်တၢ်ဆဲး အတၢ်ပူၤလီၤယထံၣ်, လၢစီမ့ၢ်တအဲၣ်နၤ ဘၣ်ဆၣ်အဲၣ်ခဲအံၤ. အဲၣ်နၤတစိၤယၤလၢဟီၣ်ခိၣ်ချၢအံၤ, ဒီးစ့ဆီပတထီၣ်နတၢ်သးကညီၤ, ဒီးတုၤတၢ်စံးကိးယၤကစၢ်မ့ၢ်ယဲဒ်, လၢစီၤမ့ၢ်တအဲၣ်နၤဘၣ်ဆၣ်အဲၣ်ခဲအံၤ, လၢမူခိၣ်ဖဲယ့ၣ်ၡူးကတီၢ်န့ၢ်ယလီၤ, ကစ့ဆီပတထီၣ်တဆိဒံးဘၣ်လီၤ. ကကွၢ်ယဲအမဲာ်ဖဲယသးဝံၣ်တၢ်အံၤ, လၢစီၤမ့ၢ်တအဲၣ်နၤဘၣ်ဆၣ်အဲၣ်ခဲအံၤ. မ့ၢ်တဘၣ်နီၤ, လၢစီၤမ့ၢ်တအဲၣ်နၤအဲၣ်ခဲအံၤနီၤ. တနံၤညါပကဟးဒိကနၣ်စ့ၢ်ကီးယွၤကလုၢ်ကထါ လံာ်စီဆှံလၢလံာ်အ့းဖ့းစူး အဆၢဒိၣ် 1 အဆၢဖိ 3 တုၤလၢ 14 နီၤ. အ့းဖ့းစူးအဆၢဒိၣ် 1 အဆၢဖိ 3 တုၤလၢ 14 ပကဖးဖဲအဆၢဖိ 3 နီၤ. ယွၤပကစၢ်ယ့ၣ်ၡူးခရံာ်အပၢ်လၢအဆိၣ်ဂ့ၤပှၤ လၢကယဲၢ်စးအတၢ်ဆိၣ်ဂ့ၤ လၢမူခိၣ်အလီၢ်တဖၣ် လၢခရံာ်အပူၤန့ၣ် မ်ဘၣ်တၢ်ဆိၣ်ဂ့ၤတက့ၢ်. ဒီးအဃုထၢပှၤလၢအဝဲအပူၤ လၢဟီၣ်ခိၣ်ခီၣ်ထံးတချုးကဲထီၣ်ဒံးဘၣ်, ဒ်သိးပကစီဆှံ ဒီးတစံးဆူမီၢ်ကျၢ်ဘၣ်, လၢအမဲာ်ညါလၢတၢ်အဲၣ်တၢ်ကွံအပူၤအသိးလီၤ. အဝဲဒၣ်ပာ်ပှၤလၢအဖိအလီၢ်လၢခရံာ်အဃိ, လၢအဂီၢ်ဒၣ်ဝဲဖဲဒၣ်အသးဂ့ၤအသိး, ဒ်သိးပကကဲထီၣ်တၢ်စံးထီၣ်ပတြၢၤ လၢအဖိအလၤအကပီၤ လၢအဟ့ၣ်လီၤပှၤလၢပှၤတၢ်အဲၣ်အီၤတဂၤအပူၤန့ၣ်လီၤ. အၤမ့ၣ်. တုၤလၢအဆၢဖိ 6 နီၤ. พระวจนะคำของพระเจ้านะครับ ที่เราจะศึกษาร่วมกันนะครับ ในเช้าวันนี้ เอเฟซัสบทที่ 1 นะครับ ข้อที่ 3 เป็นต้นไปนะครับ ผมจะอ่านในข้อที่ 3 สรรเสริญพระเจ้าพระบิดาขององค์พระผู้เป็นเจ้าของเรา ผู้ประทานพระพรฝ่ายจิตวิญญาณนานับประการ ในพระคริสต์แก่เราทั้งหลายในสวรรคสถาน เพราะพระองค์ได้ทรงเลือกเราไว้ในพระคริสต์ ตั้งแต่ก่อนทรงสร้างโลก ให้บริสุทธิ์ปราศจากทิฐิในสายพระเนตรของพระองค์ด้วยความรัก อาเมน. တဂီၤညါ ပကမၤလိစ့ၢ်ကီးယွၤကလုၢ်ကထါ လံာ်စီဆှံတဂီၤညါန့ၣ် ပကတဲဘၣ်ဃီ လၢကစၢ်ယ့ၣ်ၡူးခရံာ်အပူၤန့ၣ် အိၣ်ထဲတၢ်ဂ့ၤတၢ်ဝါလီၤ. လၢကစၢ်ယ့ၣ်ၡူးခရံာ်အပူၤန့ၣ် အိၣ်ထဲတၢ်ဂ့ၤတၢ်ဝါလီၤ. อาเมน. ในพระเยซูมีแต่สิ่งดีๆ ในพระองค์มีแต่สิ่งดีๆ อาเมน. တဂီၤညါ ကစၢ်ယွၤကလုၢ်ကထါလံာ်စီဆှံ လံာ်အ့းဖ့းစူး ပသ့ၣ်ညါလံ အ့းဖ့းစူးန့ၣ်မ့ၢ်ဝ့ၢ်တဝ့ၢ်ဖးဒိၣ်နီၤ လၢ အိၣ်ဒီးတၢ်လဲၤတၢ်ကၤ အိၣ်ဒီးပှၤထူးပှၤတီၤ မ့ၢ်တဲလိၤလိၤန့ၣ် စံးတၢ်ကံၢ်တဂ့ၤနီၤ လၢဝ့ၢ်အ့းဖ့းစူးပူၤန့ၣ် ဒီးလီၤဆီလၢတၢ်အိၣ်ဖှိၣ်လၢအဆူးလီၤစှၤလၢ အ့းဖ့းစူးပူၤန့ၣ် စီၤပီလူးထံၣ်တၢ်လိၣ်အါမံၤ, တၢ်လိၣ်ဒိၣ်ကတၢၢ်န့ၣ် တၢ်တမံၤဃီ ဒီးကစၢ်ယ့ၣ်ၡူးခရံာ်, တၢ်တမံၤဃီဒီး ကစၢ်ယ့ၣ်ၡူးခရံာ်က့ၢ်ဂီၤ, တၢ်ဒိၣ်ကတၢၢ်န့ၣ် တၢ်လၢ စီၤပီလူးထံၣ်ဝဲန့ၣ် ဘၣ်ဃးဒီးတၢ်အိၣ်ဖှိၣ်တၢ်မၤ, တၢ်အိၣ်ဖှိၣ်လၢ အစီဆှံ, ဒီးအန့ၣ်န့ၣ်စ့ၢ်ကီး စီၤပီလူးကတိၤဝဲဒၣ်ဘၣ်ဃးဒီး တၢ်အိၣ်ဖှိၣ်လၢအအိၣ်ဒီး တၢ်အိၣ်ဖှိၣ်လၢအစိၣ်မူ คริสตจักรที่มีชีวิต စီၤပီလူးတဲဝဲ, ဒီးတဲဘၣ်ဃးဒီးဒူၣ်ဖိထၢဖိ နမ့ၢ်ဖးလၢ အဆၢဒိၣ် 5 အဆၢဖိ 6 န့ၣ် တဲဘၣ်ဃးဒီး မၤမူဒါ ဝၤမူဒါ ဖိအမူဒါ, ဒီးလၢကတၢၢ်န့ၣ် တိၤဝဲဘၣ်ဃးဒီးပှၤခရံာ်ဖိလၢ ဘၣ်အိၣ်မူဒ်ပှၤခရံာ်ဖိအသိး ประพฤติตามแบบคริสเตียนนะครับ အန့ၣ်မ့ၢ်ဒၣ်လံာ်စီဆှံ လၢအ့းဖ့းစူးအပူၤ လၢစီၤပီလူး ကွဲးတၢ်ပရၢဒီး တၢ်ဂ့ၢ်မိၢ်ပှၢ်လၢ တၢ်စ့တဖၣ်န့ၣ်အဖီခိၣ်, ဘၣ်ဆၣ်ပမ့ၢ်ကွၢ်ဖဲအဆၢဖိ အဆၢဒိၣ် 1 န့ၣ် စီၤပီလူးတဲဘၣ်ဃးဒီးတၢ်အိၣ်မူလၢကစၢ်ယ့ၣ်ၡူးခရံာ်အပူၤန့ၣ် မ့ၢ်တၢ်လၢအဂ့ၤဒိၣ်မး, ဂ့ၤဒိၣ်မးဒ်လဲၣ်န့ၣ် စီၤပီလူးယၢၤထီၣ်ဝဲတၢ်ကတိၤအါထံၣ် လၢခရံာ်အပူၤ လၢခရံာ်အပူၤ, ในพระคริสต์ ในพระคริสต์ အဃိန့ၣ် ပကထံၣ်ဘၣ်လၢ ပှၤခရံာ်ဖိတုၤမ့ၢ်စူၢ်က့ၤနာ်က့ၤ ကစၢ်ယွၤဘျီန့ၣ် ဖျါလၢပတၢ်ဟဲက့ၤအိၣ်လၢကစၢ်ယွၤအပူၤ, စီၤပီလူးတၢ်လၢပက့ၤအိၣ်လၢကစၢ်ယ့ၣ်ၡူးခရံာ်အပူၤန့ၣ် အိၣ်ထဲတၢ်ဂ့ၤလီၤ. มีสิ่งดีๆ เท่านั้นนะครับ အိၣ်ထဲတၢ်ဂ့ၤ, အဃိန့ၣ် ပှၤလၢအက့ၤလၢကစၢ်ယ့ၣ်ၡူးခရံာ်အပူၤန့ၣ် ပူၤဖျဲးဒီး တၢ်အိၣ်မူလၢအမ့ၢ်တၢ်ဒဲးဘးအကုၢ်အပှၤ, တၢ်အိၣ်မူလၢအမ့ၢ်တၢ်ဒဲးဘးအက့ၢ်အဂီၤသ့ၣ်တဖၣ် ပှၤလၢအက့ၤလၢကစၢ်ယ့ၣ်ၡူးခရံာ်အပူၤန့ၣ် ပူၤဖျဲးဒီးတၢ်ဒဲးဘး, ပူၤဖျဲးဒီးတၢ်ဆိၣ်အၢ, ပူၤဖျဲးတၢ်ကီတၢ်ခဲ, အန့ၣ်မ့ၢ်တၢ်လၢအဂ့ၤဒိၣ်ကတၢၢ်လီၤ. အဃိန့ၣ် ဒီးယကွၢ်ဆိကမိၣ် တၢ်လၢစီၤပီလူးတဲဝဲဒၣ်လၢ အ့းဖ့းစူးအဆၢဒိၣ် 1 ဆၢဖိ 8 တုၤလၢ 14 န့ၣ် တၢ်လၢပက့ၤအိၣ်လၢကစၢ်ယ့ၣ်ၡူးခရံာ်အပူၤန့ၣ် ဂ့ၤဒ်လဲၣ်, တကညါ ဘၣ်တၢ်စီၤပီလူးတဲဒၣ် အတၢ်ဂ့ၤတၢ်တခါန့ၣ် ပှၤဆၢဖိ 8 တဲဒၣ် တုၤမ့ၢ်ပက့ၤလၢကစၢ်ယ့ၣ်ၡူးခရံာ်အပူၤတဘျီဃီန့ၣ် ပမၤန့ၢ်ဘၣ်တၢ်ဆိၣ်ဂ့ၤကိးမံၤဒဲးလီၤ. အၤမ့ၣ်. ပမၤန့ၢ်ဘၣ်တၢ်ဆိၣ်ဂ့ၤကိးမံၤဒဲး, พระพรต่างๆ นานา หมายถึงว่าทุกอย่าง တၢ်ဆိၣ်ဂ့ၤကိးမံၤဒဲး, တမ့ၢ်တထဲတမံၤတခွဲးဘၣ်, ကိးမံၤဒဲးလီၤ. တၢ်ဒိၣ်ကတၢၢ်န့ၣ် ပက့ၤလၢကစၢ်ယ့ၣ်ၡူးခရံာ်အပူၤန့ၣ် တၢ်ဆိၣ်ဂ့ၤလၢအဒိၣ်ကတၢၢ်န့ၣ် ပန့ၢ်ဘၣ်က့ၤတၢ်ပူၤဖျဲးလၢကုၢ်အလီၢ်, ဒီးပက့ၤကဲက့ၤယွၤဖိယွၤလံၤ. အန့ၣ်ကဲတၢ်ဆိၣ်ဂ့ၤလၢအဒိၣ်ကတၢၢ်လၢ ပန့ၢ်ဘၣ်က့ၤတၢ်အိၣ်မူလၢအစီၤ, အၤမ့ၣ်. ပန့ၢ်ဘၣ်က့ၤတၢ်အိၣ်မူအစီၤ, တၢ်အိၣ်မူလၢအလၢအပှဲၤလၢကစၢ်ယ့ၣ်ၡူးခရံာ်အမဲာ်ညါ လၢစီၤန့ၣ်စံးမ့ၢ်တၢ်ခံး, ခဲန့ၣ်စံးမ့ၢ်တၢ်ကပီၤလံ. တၢ်ဆိၣ်ဂ့ၤအဒိၣ်ကတၢၢ်လၢ နၤဒီးပှၤသ့ၣ်တဖၣ်အဂီၢ်န့ၣ် ပန့ၢ်က့ၤတၢ်အိၣ်မူလၢအကပီၤလံ, တမ့ၢ်တၢ်အိၣ်မူလၢတၢ်ခံးကျါလၢၤဘၣ်. တၢ်အိၣ်မူလၢပထံၣ်န့ၢ်ဘၣ်က့ၤကစၢ်ယ့ၣ်ၡူးခရံာ် တၢ်အိၣ်မူပူၤလၢအမ့ၢ်တၢ်အုၣ်က့ၤခီၣ်က့ၤကစၢ်, ပထံၣ်န့ၢ်ဘၣ်က့ၤကစၢ်ယ့ၣ်ၡူးခရံာ်လၢတူၢ်ဆံးစါလၢပဂီၢ်ဒီး သမူထီၣ်က့ၤဒီး မူလၢပဂီၢ်. အန့ၣ်မ့ၢ်တၢ်ဆိၣ်ဂ့ၤအဒိၣ်ဒိၣ်မးလၢကစၢ်ယ့ၣ်ၡူးခရံာ်ဟဲလီၤလၢပဂီၢ်, တၢ်လၢပထံၣ်န့ၢ်ဘၣ်တၢ်ဂ့ၤ. ဒီးန့ၣ် လၢကစၢ်ယ့ၣ်ၡူးခရံာ်အဃိန့ၣ် တၢ်ဆိၣ်ဂ့ၤခီဖျိလၢ တၢ် กำแพง တၢ်ဒုၣ်တၢ်ဆၢလၢ ပှၤဒီးတၢ်ဆိၣ်ဂ့ၤန့ၣ် ပဒိးန့ၢ်ဘၣ်က့ၤ, ဒီးကစၢ်ယ့ၣ်ၡူးခရံာ်မၤလီၤပှီၢ်ကွံာ်တၢ်ဆိၣ်အၢ အဒုၣ်အထူတဖၣ်, ဒီးပန့ၢ်ဘၣ်က့ၤတၢ်ဆိၣ်ဂ့ၤလၢယွၤအအိၣ်. တနံၤအံၤ ပန့ၢ်ဘၣ်က့ၤတၢ်ဆိၣ်ဂ့ၤ ကိးမုၢ်နံၤဒဲးခီဖျိလၢ ကစၢ်ယ့ၣ်ၡူးခရံာ်အပူၤန့ၣ်လီၤ. အၤမ့ၣ်. အဃိတဂီၤညါအံၤ လၢကစၢ်ယ့ၣ်ၡူးခရံာ်အပူၤန့ၣ် တၢ်ဂ့ၤအိၣ်ခီဖျိလၢတၢ်ဆိၣ်ဂ့ၤ. တနံၤအံၤပမၤစ့ၢ်အီၤအိၣ် ပအီၣ်ဂ့ၤအီၣ်ကွၢ်တနံၤအံၤန့ၣ် မ့ၢ်ဝဲဒၣ် ပတၢ်အိၣ်မူပူၤခီဖျိလၢ ကစၢ်ယ့ၣ်ၡူးခရံာ်အဃိလီၤ. မ့ၢ်လၢကစၢ်ယ့ၣ်ၡူးခရံာ်အဲၣ်ပှၤအဃိ ပန့ၢ်ဘၣ်က့ၤတၢ်ဆိၣ်ဂ့ၤ. မ့ၢ်လၢကစၢ်ယ့ၣ်ၡူးခရံာ်တူၢ်သီလၢပဃိ တနံၤအံၤ ပကဲထီၣ်က့ၤပှၤလၢ န့ၢ်ဘၣ်က့ၤတၢ်သဘျ့. မ့ၢ်လၢကစၢ်ယ့ၣ်ၡူးခရံာ်စံးလၢပဃိ တနံၤအံၤ ပန့ၢ်ဘၣ်က့ၤတၢ်အိၣ်မူအစီၤလၢယွၤအပူၤ. မ့ၢ်လၢကစၢ်ယ့ၣ်ၡူးခရံာ်စံးဂဲၤဆၢထၢၣ်အဃိ တနံၤအံၤ ပှၤဒီးနၤပမူထီၣ်ဃုာ်ဒီးကစၢ်ယ့ၣ်ၡူးခရံာ်. အန့ၣ်မ့ၢ်တၢ်ဆိၣ်ဂ့ၤလၢအဒိၣ်ဒိၣ်မးလၢတနံၤအံၤလီၤ. အဃိန့ၣ်တၢ်ဆိၣ်ဂ့ၤလၢကစၢ်ယ့ၣ်ၡူးခရံာ်ဆိၣ်ဂ့ၤ ပှၤခီဖျိကစၢ်ယ့ၣ်ၡူးခရံာ်န့ၣ် တၢ်အိၣ်မူလၢကိးနံၤဒဲးအဂီၢ်စ့ၢ်ကီး, ကစၢ်ယ့ၣ်ၡူးခရံာ်ဟဲလီၤတူၢ်သးလၢပှၤန့ၣ် မ့ၢ်ဒ်သိးပကဘၣ်ဆိၣ်ဂ့ၤ တုၤဒၣ်လဲာ်နီၢ်ခိနီၢ်ခီ ခီဖျိတၢ်အီၣ်တၢ်အီ တၢ်ဖံးတၢ်မၤ တုၤဒၣ်လဲာ်လၢတၢ်ဖံးအီၣ်မၤအီၣ်အလီၢ်သ့ၣ်တဖၣ်န့ၣ် ကစၢ်ယွၤဒုးထံၣ်က့ၤပှၤလၢတၢ်ဆိၣ်ဂ့ၤအပူၤန့ၣ်လီၤ. အဃိန့ၣ် လၢကစၢ်ယ့ၣ်ၡူးခရံာ်အပူၤန့ၣ် တၢ်ဂ့ၤတၢ်ဝါအိၣ်, အၤမ့ၣ်. အဃိန့ၣ် ခွါယိာ်တဖျၢၣ်တဲ လၢကစၢ်ယ့ၣ်ၡူးခရံာ်အပူၤ ယထံၣ်န့ၢ်တၢ်ဂ့ၤတၢ်ဝါ လၢအအိၣ်ဖျါထီၣ် ဖဲယရ့ဒီးအီၤ, မုၢ်ဂ့ၤဒိၣ်မး တၢ်စံးဘျုးခွါယိာ်, လၢကစၢ်ယ့ၣ်ၡူးခရံာ်အပူၤန့ၣ် ယထံၣ်န့ၢ်တၢ်ဂ့ၤတၢ်ဝါ. အဃိန့ၣ် တဂီၤညါလၢကစၢ်ယ့ၣ်ၡူးခရံာ်အပူၤန့ၣ် ပထံၣ်န့ၢ်ဘၣ်တၢ်ဆိၣ်ဂ့ၤ, အၤမ့ၣ်. အန့ၣ်မ့ၢ်တၢ်တၢတခါလၢစီၤပီလူးတဲဝဲ, ဒီးတၢ်ခံမံၤတမံၤန့ၣ် အဆၢဖိ 4 တဲဒၣ် လၢကစၢ်ယ့ၣ်ၡူးခရံာ်အပူၤန့ၣ် တၢ်ဂ့ၤလၢပထံၣ်န့ၢ်ဘၣ်က့ၤန့ၣ် မ့ၢ်ဝဲဒၣ် ပကဲထီၣ်က့ၤပှၤကၠီဆှံ ခီဖျိလၢယွၤတၢ်အဲၣ်လုၢ်ဘၢပှၤ, ဟၤလ့လူယၤ. တနံၤအံၤကစၢ်ယွၤကိးထီၣ်ပှၤဒီးကစၢ်ယွၤဃုထၢပှၤ, အန့ၣ်ကဲပှၤတၢ်ဒဲးဘးဖိလၢတလီၤကီၢ်လီၤဂီၤ, ကဲပှၤတၢ်ဒဲးဘးဖိလၢ စူးအီၤစဲးအီၤတသ့နီတစဲးလၢၤဘၣ်. ဘၣ်ဆၣ်လၢမ့ၢ်လၢကစၢ်ယ့ၣ်ၡူးခရံာ်အဃိ တုၤမ့ၢ်နက့ၤလီၤကစၢ်ယ့ၣ်ၡူးခရံာ်အပူၤဘျီဃီန့ၣ် ကစၢ်ယွၤ ဒုးကဲထီၣ်က့ၤပှၤလၢအစီဆှံ, ဟၤလ့လူယၤ. ကဲပှၤလၢအစီဆှံဒၣ်တစံၣ်စူၤမီၤကျၢ်ဘၣ်. ဘၣ်ဆၣ်ဒီး ပကဲပှၤစီဆှံခီဖျိလၢ ကစၢ်ယွၤအတၢ်အဲၣ်လုၢ်ပၢၢ်ပှၤအဃိ เราเป็นคนบริสุทธิ์ได้เพราะว่าความรักของพระเจ้าต่างหาก တမ့ၢ်လၢနကစၢ်အိၣ်မူဂ့ၤ, တမ့ၢ်နကစၢ်အိၣ်မူလၢလၢပှဲၤပှဲၤ, တမ့ၢ်နကစၢ်အိၣ်မူလၢအစီဆှံဒဲးဘၣ်. ဘၣ်ဆၣ်နစီဆှံခီဖျိလၢယွၤတၢ်အဲၣ်, နစီဆှံခီဖျိလၢ ကစၢ်ယွၤဒုးအီၣ်လိာ်က့ၤနၤလၢကစၢ်ယ့ၣ်ၡူးခရံာ်အသွံၣ် တမ့ၢ်လၢစၢ်ပူၤလၢနပှ့ၤအီၤလၢ အယံာ်ဟီၣ်ဂ့ၤနာ်က့ဆံးဂ့ၤလဲၣ်န့ၣ်, နတကဆှီထဲစီဒီး ပန့ၢ်အိၣ်လိာ်လၢကစၢ်ယ့ၣ်ၡူးခရံာ်အသွံၣ်ဘၣ်. အၤမ့ၣ်. အန့ၣ်ခီဖျိလၢယွၤတၢ်အဲၣ်အဃိ, ကစၢ်စီၤပီလူး မ့ၢ်လၢကစၢ်ယ့ၣ်ၡူးခရံာ်အဃိနီၤ, ပန့ၢ်က့ၤအိၣ်လၢကစၢ်ယ့ၣ်ၡူးခရံာ်အပူၤဒီး ပကဲထီၣ်က့ၤပှၤစီဆှံ ကစၢ်ယွၤကလုၢ်ကထါတဲလၢမူခိၣ်ဘီမုၢ်န့ၣ် ပှၤတၢ်ဒဲးဘးဖိတအိၣ်ဘၣ်. ပှၤတၢ်ဒဲးဘးဖိဒီး ပှၤလၢအမၤတၢ်ဒဲးဘးတန့ၢ်က့ၤလၢၤဘၣ် လၢမူခိၣ်ဘီမုၢ် အိၣ်ထဲပှၤစီဆှံ. အဃိတနံၤညါပှၤဒီးနၤန့ၣ် မ့တမ့ၢ်လၢကစၢ်ယ့ၣ်ၡူးခရံာ်အဃိန့ၣ် တဘၣ်မံၤမီၢ်စွဲ လၢယွၤအဘီအမုၢ်ပူၤန့ၣ် ကစၢ်ယ့ၣ်ၡူးခရံာ်တဲဘၣ်စီၤနံၤကဒ့မူတဲဒၣ် နတထံၣ်ဘၣ်မူခိၣ် စၢၤမ့ၢ်တအိၣ်ဖျဲၣ်ဒီးတစုဘၣ်န့ၣ် ထံၣ်ဘၣ်ယွၤအဘီအမုၢ်တသ့ဘၣ်. အဃိန့ၣ် တၢ်ဘၣ်တဲလၢအိၣ်ထဲထံၣ်နီၤထံၣ်တသ့ဘၣ်. အဃိတဂီၤညါန့ၣ် လၢကစၢ်ယ့ၣ်ၡူးခရံာ်အပူၤ ပကဲထီၣ်က့ၤပှၤစီဆှံခီဖျိလၢ ကစၢ်ယ့ၣ်ၡူး ကစၢ်ယွၤတၢ်အဲၣ်ပှၤအဃိ ပဘၣ်စံးဘျုးကစၢ်ယွၤ ဒိၣ်မးလီၤ. တဂီၤညါမ့ၢ်လၢယွၤအဲၣ်ပှၤအဃိန့ၣ် ပကဲထီၣ်က့ၤပှၤစီဆှံလၢယွၤအပူၤ ခီဖျိလၢကစၢ်ယွၤမၤဂ့ၤမၤကွၢ်က့ၤပှၤ, ခီဖျိလၢကစၢ်ယွၤ ตบแต่ง ပတၢ်အိၣ်မူပူၤ, ခီဖျိလၢကစၢ်ယွၤမၤကဆှီပှၤကိးမုၢ်နံၤဒဲး, ကစၢ်ယွၤလိၣ်ဘၣ်လၢတၢ်အိၣ်မူပူၤန့ၣ် ကဲထီၣ်ပှၤလၢကဆှဲကဆှီကိးမုၢ်နံၤဒီး ဘၣ်ဆၣ်အစံးဘျုးပတၢ်အိၣ်မူပူၤန့ၣ် လီၤဒ်တၢ်ဘၣ်အၢလီၤ တနံၤတနံၤန့ၣ် ဘၣ်ဆၣ်ဒီး ပကဲထီၣ်က့ၤပှၤလၢအစီဆှံစ့လၢယွၤအပူၤ ခီဖျိလၢကစၢ်ယ့ၣ်ၡူးခရံာ်လီၤ. အဃိန့ၣ်တဂီၤညါကဲသးလၢဒိၣ်ဒိၣ်မး လၢတဂီၤညါဘၣ်စံးဘျုးကစၢ်ယွၤန့ၣ်လီၤ. ဒီးတၢ်ဆၢမံၤတမံၤလၢတဂီၤညါန့ၣ် စီၤပီလူးဒၣ်ပက့ၤလၢကစၢ်ယ့ၣ်ၡူးခရံာ်အပူၤန့ၣ် တၢ်ဂ့ၤကိးမံၤဖးန့ၣ်ဂ့ၤဒ်လဲၣ်. အဆၢဖိ 5 အဆၢဖိ 6 တဲဘၣ်ဃးဒီး ကဲထီၣ်က့ၤယွၤဖိ, ဟၤလ့လူယၤ, ကဲထီၣ်က့ၤယွၤဖိ. အဃိန့ၣ် စီၤပီလူးဒၣ် တုၤလၢကစၢ်ယ့ၣ်ၡူးခရံာ်အပူၤန့ၣ် ပန့ၢ်ကီးယွၤလၢပၢ်, ပၢ်ကစၢ်ယွၤ. အဃိန့ၣ် ဆိကမိၣ်ပှၤလၢတသ့ၣ်ညါထူသ့ၣ်ညါယွၤန့ၣ် ကိးကစၢ်ယွၤလၢပၢ်ယၤ, အိၣ်ပှၤဒီးနၤကိးယွၤလၢပၢ်, ဟၤလ့လူယၤ. ဘၣ်မတၤနကိးယွၤလၢပၢ်လဲၣ်, ကဲယွၤအဖိဧါ. တၢ်ယထၢမ်စံးကွၢ်နၤ, ภูมิใจไหมที่เป็นลูกของพระเจ้า ที่ได้เรียกพระเจ้าว่าเป็นพ่อ တနံၤနသးမုာ် နသးခုလၢနန့ၢ်ကီးကစၢ်ယွၤလၢပၢ်, ဒီးနကဲယွၤအဖိ. နမ့ၢ်ကွၢ်လၢဟီၣ်ခိၣ်ချၢဃံန့ၣ် ပှၤတနီၤန့ၣ် အတ ภูมิใจ လၢပၢ်, ဘၣ်ဂၤန့ၣ်ပၢ်တ ภูมิใจ လၢအဖိဘၣ်, ကိးယၤလၢပၢ်လၢတဂ့ၤ, ကိးယၤလၢပၢ်တဂ့ၤ, ကိးယၤလၢဖိတဂ့ၤ, ဘၣ်ဃးလီၤစၢ်ဘၣ်. န့ၣ် ความรุนแรง လၢဟီၣ်ခိၣ်ချၢဃံ ဘၣ်ဆၣ် လၢသူၣ်လၢသးန့ၣ်တနံၤညါန့ၣ် ပစံးဘျုးယွၤဘျုးဖှိၣ်လၢပှၤဒီးနၤစံးတဖၣ်န့ၣ်န့ၣ် လၢကစၢ်ယ့ၣ်ၡူးခရံာ်အပူၤလီၤ. ပန့ၢ်ကီးကစၢ်ယွၤလၢပၢ်, ဒီးယွၤကိးပှၤလၢဖိခွါ, ဖိမုၣ်. အံၤန့ၣ် ကဲတၢ်သးခုဒိၣ်မးဒီပုၢ်ဝဲၢ်လၢတဂီၤညါ. အံၤန့ၣ်လၢကစၢ်ယ့ၣ်ၡူးခရံာ်ပူၤန့ၣ် တၢ်ဂ့ၤအိၣ်ဒီပုၢ်ဝဲၢ်, တၢ်ဂ့ၤအိၣ်ထုတဂီၤညါ. ကျဲတအိၣ်နီတဘိလၢပှၤကန့ၢ်ကီးကစၢ်ယွၤလၢပၢ်န့ၣ်, ကျဲအိၣ်တဘိလၢကစၢ်ယ့ၣ်ၡူးခရံာ်အပူၤန့ၣ်လီၤ. ကျဲတအိၣ်နီတဘိလၢနကကဲထီၣ်ယွၤအဖိလၢယွၤကကိးနၤလၢဖိမုၣ်ဖိခွါန့ၣ်, ကျဲအိၣ်တဘိလၢကစၢ်ယ့ၣ်ၡူးခရံာ်အပူၤန့ၣ်လီၤ. အံၤန့ၣ်တၢ်ဂ့ၤဒိၣ်ကတၢၢ်လၢကစၢ်ယ့ၣ်ၡူးခရံာ်အပူၤ ဘၣ်စးမးတအိၣ်နီတဘျီလၢ สามารถเป็นลูกของพระเจ้า ไม่มี. အိၣ်တခါလၢတူၢ်လိာ်ကစၢ်ယ့ၣ်ၡူးခရံာ်, အိၣ်တခါလၢ က့ၤအိၣ်လၢကစၢ်ယ့ၣ်ၡူးခရံာ်အပူၤန့ၣ် နကကဲထီၣ်က့ၤ ကစၢ်ယွၤအဖိလံလၢအမ့ၢ်အတီ, အလၢအပှဲၤ. နဆိကမိၣ်တနံၤအံၤ နမ့ၢ်န့ၢ်ကီးကစၢ်ယွၤလၢပၢ်, ကစၢ်ယွၤမ့ၢ်ကိးနၤလၢဖိခွါ, နဆိကမိၣ် နတၢ်အိၣ်မူပူၤန့ၣ် ကတဖျါဖျဲးခါ, တဖျါနီတခါလၢၤဘၣ်, အတစဲးခံနီတခါလၢၤဘၣ်. တၢ်လၢယွၤအဖိဒီးယွၤအဖိလီၤ. ယွၤကကွၢ်ထွဲအခံ, ယွၤကလုၢ်အီၣ်လုၢ်အီ, ကစၢ်ယ့ၣ်ၡူး ယွၤ စီၤဒၤဝံးတဲလၢလံာ်ထါစံးထီၣ်ပတြၢၤ 23, ယွၤကကွၢ်အဖိလံတဆီပကွၢ်စိ, တဟ့ၣ်လီၤဘှါနီတဘျီဘၣ်. ကဆှၢဝဲဒၣ်ကိးမုၢ်နံၤဒဲး, ဆှၢဝဲလၢကျဲဘၣ်ကျဲအစ့, မ့ၢ်လီၤဘှံးလီၤတီၤ ကစၢ်ယွၤကဟ့ၣ်ဘၣ်, မ့ၢ်ဟးလၢကျဲတလိၤဘၣ် ယွၤကမၤလိာ်အကျဲ, ယွၤကမၢမံနီၤလိၤလီၤလးဟ့ခိၣ်န့ၣ်, တမၢနၢ်ကၠိဟးမံလၢ တၢ်စပီကျါဘၣ်, တမၢနၢ်ကၠိဟါမံၤလၢ နီၢ်ဃ့စံကျါဘၣ်, ကညီကဆှၢတုၤလၢထံဂၢၢ်နံၤန့ၣ်, လဲၤလီၤလၢထံဂၢၢ်နံၤ ဟးဃၢၤ ညၣ်ဖိဃၢၤဆၢဒီးမုၢ်ကဆံ, ဟၤလ့လူယၤ, ဒီးကထဲကတီၤ ကၠီနီၢ်ခိၣ် တၢ်လၢပှဲၤဒီးတၢ်ဆိၣ်ဂ့ၤ, အအံၤန့ၣ် ပတၢ်အိၣ်မူပူၤလၢပကဲထီၣ်ယွၤဖိန့ၣ်, ယွၤကကွၢ်နၤဒ်သိးဒီးယွၤကွၢ်စိန့ၣ်လီၤ. အၤမ့ၣ်. ဘၣ်စံးဘျုးယွၤဘျုးဖှိၣ်ဒိၣ်မးတဂီၤညါအံၤ, လၢပန့ၢ်ဘၣ်တၢ်ဂ့ၤခီဖျိလၢ ပန့ၢ်ကီၢ်ယွၤလၢပၢ်, ပန့ၢ်ဘၣ်တၢ်ဂ့ၤခီဖျိလၢ ယွၤကိးပှၤလၢဖိခွါ တဂီၤညါ ขอให้เรารักษาการเป็นลูก ขอให้เรารักษาฐานะการเป็นบุตรของพระเจ้า အၤမ့ၣ်. အန့ၣ်ကဲတၢ်လိၣ်ဒိၣ်မးလၢတဂီၤညါန့ၣ်လီၤ. အဆၢဖိ 6 န့ၣ်ဒၣ် ပကဲဒၣ်ယွၤအဖိ เพื่อที่จะเป็นที่สรรเสริญพระคุณอันยิ่งใหญ่ ဆၢပကဲတၢ်စံးထီၣ်ပတြၢၤလၢပှၤဂၤအါဂၤအဂီၢ်, တဘျီဘျီန့ၣ် ပှၤတနီၤန့ၣ် အတภูมิใจနီတစဲးဘၣ်လၢကဲယွၤအဖိဘၣ်. ပှၤတနီၤနီၤန့ၣ် အသးတခုနီတစဲးဘၣ်လၢကဲပှၤခရံာ်ဖိ, တနီၤနီၤန့ၣ် ဟးတဲလီၤသးလၢကဲပှၤခရံာ်ဖိတဘူၣ်ဘၣ်, ကဲ တဲလီၤသးလၢကဲပှၤဘါယွၤဖိတဘူၣ်ဘၣ်. စဒဲးဘၣ်နတၢ်အိၣ်မူပူၤန့ၣ် နတภูมิใจနီတစဲးဒီး နကဲယွၤအဖိမ့ၢ်ဧါ. အဃိတဂီၤညါအံၤန့ၣ် နမ့ၢ်တဲလၢနภูมิใจในการเป็นบุตรของพระเจ้า เราต้องสำแดงนะคะ တဲဒၣ် ဒ်သိးဒီးနကလီၣ်ဖျါထီၣ် နတၢ်အိၣ်မူလၢတၢ်စံးထီၣ်ပတြၢၤယွၤ ကိးဘျီဒဲးလၢပတၢ်အိၣ်မူပူၤ မ်ပကဲထီၣ်ပှၤလၢလီၣ်ဖျါထီၣ် ကစၢ်ယွၤ ဒ်အမ့ၢ်ပပၢ်တဂၤအသိး, ပလဲၤဖျါတီလဲ เราสามารถประกาศได้เลย တဲစ့တခီလၢ ပအိၣ်ဒီးကစၢ်ယွၤလၢအမ့ၢ်ပပၢ်, ယကဲယွၤဖိ, ပှၤမ့ၢ်တဲတၢ်မ့ၢ်မ့ၢ် ယကဲယွၤဖိ, တမ့ၢ်မုၣ်ကီၤလံၢ်ဖိဘၣ်, တမ့ၢ်ဂီၤခိၣ်ဖိဘၣ်, ယွၤဖိ, အၤမ့ၣ်. ဘၣ်ဘျီပဃ့ဘါထုကဖၣ် ပကဲပှၤဟီၣ်ခိၣ်ဖိ ပှၤတၢ်ဒဲးဘးဖိ, ไม่ใช่นะครับ ตอนนี้เราไม่เป็น ဟီၣ်ခိၣ်ဖိတၢ်ဒဲးဘးဖိလၢ ပမ့ၢ်ယွၤဖိ, ဘၣ်ဆၣ်ပတၢ်လီၤထူလီၤကၢ်အိၣ် အၤမ့ၣ်. အဃိတဂီၤညါ ကစၢ်ယွၤကအိၣ်ဒီးပှၤ တဂီၤညါ ขอให้เราภูมิใจในฐานะเราเป็นบุตรของพระเจ้า เราจะภูมิใจในฐานะวันหนึ่งเราจะได้รับมรดกจากพระเจ้า เราจะภูมิใจในฐานะวันหนึ่งเราจะไปอยู่กับพระเจ้า อาเมน. အန့ၣ်ကဲလၢတခါလၢလံာ်ဒိၣ်မးတဂီၤညါ ဒီပုၢ်ဝဲၢ်တဂီၤညါ ขอให้เราภูมิใจในการเป็นบุตรของพระเจ้า ขอให้เรารักษาฐานะการเป็นบุตรของพระเจ้าทุกๆวัน ကိးမုၢ်နံၤဒဲး မုၢ်တနံၤ တနံၤညါအံၤန့ၣ် တၢ်ဒုးတၢ်ယၤဆူၣ်မးလံ, လီၤပှီၢ်လီၤစဲးရၣ်မးလံ, ကစၢ်ယ့ၣ်ၡူးခရံာ်မ့ၢ်ဟဲက့ၤလၢဂီၤခဲတဂီၤန့ၣ် เราจะถูกรับขึ้นมาเป็นบุตรของพระเจ้า ที่มีศักดิ์ศรี อาเมน. ယဲန့ၣ် ပမ့ၢ်ကွၢ်ယၤလၢ နကဲပှၤခရံာ်ဖိန့ၣ် လၢကစၢ်ခုၣ်ဒိၣ်မး, နကဲပှၤဘါယွၤအဖိန့ၣ် မ့ၢ်ထံၣ်ဃီလဲၣ်, ပတံၤစ့ၢ်နီတထံၣ်ဘၣ်နီၤ. အဃိန့ၣ်မ့ၢ်တၢ်တခါလၢဒိၣ်လီၤ. ဒီးတၢ်လွံၢ်မံၤတမံၤန့ၣ် စီၤပီလူးတဲဒၣ် ပအိၣ်လၢကစၢ်ယ့ၣ်ၡူးခရံာ်ပူၤန့ၣ်အဂ့ၢ်ဒ်လဲၣ်. တၢ်လွံၢ်မံၤတမံၤန့ၣ် တဲဒၣ် ယွၤထုးထီၣ်ကွံာ်ပှၤလၢတၢ်ဒဲးဘးပူၤဒီးပျၢ်ပတၢ်ကမၣ် အဂ့ၢ်တမံၤလၢနကဲလၢကစၢ်ယ့ၣ်ၡူးခရံာ်အပူၤန့ၣ် ကစၢ်ယွၤထုးထီၣ်ကွံာ်ပှၤလၢတၢ်ဒဲးဘးအပူၤ, နတၢ်မူပူၤန့ၣ် နီၢ်ညါလီၤ, ပှၤလဲၤခံဒါလၢတၢ်ဒဲးဘးပူၤ ပှၤလၢတၢ်ခးယၢ်ပူၤဘၣ်အၢဘၣ်စ့ဒ်တၢ်ဒဲးဘး, တလီၤကီၢ်လီၤဂီၤနီတစဲး ကစၢ်ယွၤလဲၤပျံၤဒီးကညါတၢ်စွဲ ဖးက့ၤနၤလၢအိၣ်တၢ် ကဆှဲကဆှီအလီၢ်န့ၣ်, ဖးက့ၤနၤလၢပှၤကၠီဆှံ နတၢ်မူပူၤနမၤကူၣ်မူမၤကမၣ်တၢ်, ဘၣ်ဆၣ်ကစၢ်ယွၤပျၢ်နၤလၢဖး, လံာ်စီဆှံလၢထါစံးထီၣ်ပတြၢၤ 103 အဆၢဖိ 2 ဆၢတဲလဲၣ်, ယွၤမ့ၢ်ပှၤလၢပျၢ် နတၢ်စိၤကမၣ်ခဲလၢာ်. လံာ်စီဆှံလၢထါစံးထီၣ်ပတြၢၤ 103 နမ့ၢ်ဖးဆိမဲာ်ညါတဲဒၣ်, ယွၤန့ၣ်စူၢ်ကညီၤတၢ်ဒိၣ် စးကညီၤတၢ်အါစါထီၣ်ကီး, တဖးပတၢ်တမၤ, ပတၢ်တမၤပှၤဒ်ပတၢ်ကမၣ်အသိးဘၣ်. အဃိန့ၣ် ကစၢ်ယွၤ လၢကစၢ်ယ့ၣ်ၡူးခရံာ်အပူၤန့ၣ် နဒိးတၢ်ပျၢ်တၢ်ဒဲးဘး, လၢကစၢ်ယ့ၣ်ၡူးခရံာ်အပူၤန့ၣ် နဒိးန့ၢ်ဘၣ်တၢ်ထူၣ်ဖျဲးလၢတၢ်ဒဲးဘးအပူၤ. တနံၤပတကဲလၢပှၤတၢ်ဒဲးဘးကုဃၣ်ဘၣ်, ပှၤလၢလၢကစၢ်ယ့ၣ်ၡူးခရံာ်အပူၤနီၢ်နီၢ်န့ၣ် ထူၣ်ဖျဲးလံ. ဘၣ်ဆၣ်နတၢ်အိၣ်မူပူၤဖျဲးတဘျီလၢ နမ့ၢ်ဆိကမိၣ်လီၤစၢ်လၢ တထူၣ်ဖျဲးဒံးဘၣ်န့ၣ် ခီပညီနတၢ်န့ၣ် နအိၣ်လၢခရံာ်ပူၤတန့ၢ်ဒံးဘၣ်, နခီၣ်န့ၣ်အိၣ်တၢ်ချုးဃံတပၤဒံး, ဘၣ်တဘၣ် နနုာ်လီၤလၢကစၢ်ယ့ၣ်ၡူးခရံာ်ပူၤန့ၣ် ထဲနထးခိၣ်, ထဲထးခိၣ်လီၤ. ပှၤခရံာ်ဖိ ပှၤခရံာ်ဖိ ဘၣ်ဆၣ်နစးန့ၣ် နုာ်တန့ၢ်ဒံးဘၣ်. ဘၣ်ဘျီနကစၢ်ဒီဂၤညါ နဟ့ၣ်လီၤကစၢ်ယွၤတသ့ဘၣ်. န့ၢ်လီၤဒ်တၢ်ခိၣ်တဘ့ၣ်, တၢ်ခိၣ်ဘ့ၣ် နတဲနကဲပှၤခရံာ်ဖိ ပှၤခရံာ်ဖိ ဘၣ်ဂၤ ပှၤခရံာ်ဖိထဲကၠိဘါယွၤအပူၤ, ဘၣ်ဂၤပှၤခရံာ်ဖိထဲနံၣ်ထီၣ်စီ, အဃိန့ၣ် တလၢာ်တပှဲၤဒံးဘၣ်. ဘၣ်ဆၣ်န့ၣ်မ့ၢ်ကဲပှၤခရံာ်ဖိလၢဒီဂၤညါ, နကဲယွၤဖိယွၤလံၤန့ၣ်, လၢသူၣ်လၢသးနီၢ်နီၢ်န့ၣ်, နကဲထီၣ်ပှၤလၢကစၢ်ယွၤထုးထီၣ်ကွံာ်နၤနီၢ်နီၢ်, လၢတၢ်ဒဲးဘးအပူၤ နကထူၣ်ဖျဲးထီၣ်, ဒီးကစၢ်ယွၤကပျၢ်နတၢ်ဒဲးဘးနီၢ်နီၢ်, နကဲထီၣ်က့ၤပှၤကၠီဆှံ, ကဲထီၣ်က့ၤပှၤလၢပှဲၤလၢယွၤအပူၤန့ၣ်လီၤ. အၤမ့ၣ်. အန့ၣ်မ့ၢ်ဒၣ်တၢ်လွံၢ်မံၤမ့ၢ်လၢစီၤပီလူးတဲဝဲ နီၢ်တၢ်ယဲၢ်မံၤတမံၤန့ၣ် စီၤပီလူးတဲလၢကစၢ်ယ့ၣ်ၡူးခရံာ်အပူၤန့ၣ် တၢ်ဂ့ၤဒ်လဲၣ်န့ၣ်, အဆၢဖိ 10, 13 တဲဒၣ်, ကစၢ်ယ့ၣ်ၡူးခရံာ်န့ၣ်, နလၢကစၢ်ယ့ၣ်ၡူးခရံာ်န့ၣ် ဘၣ်တၢ်ဖးဖှိၣ်က့ၤနၤ, รวบรวมนะครับ รวบรวม က့ၤပှၤဒ်သိးဒီး ကစၢ်ယ့ၣ်ၡူးခရံာ်ကကဲထီၣ်ခိၣ်လၢပဂီၢ်, พระเยซูคริสต์เป็นหัวหน้า ခီညီကိးမုၢ်နံၤဒဲးန့ၣ် နမ့ၢ်လၢကစၢ်ယ့ၣ်ၡူးခရံာ်အပူၤန့ၣ် နဘၣ်ကနၣ်ကစၢ်ယ့ၣ်ၡူးခရံာ်န့ၣ်, ကစၢ်ယ့ၣ်ၡူးခရံာ်เป็นประมุข ကဲခိၣ် ကဲတၢ်အိၣ်ဖှိၣ်အခိၣ်, အဃိန့ၣ် စီၤပီလူးတဲတၢ်အိၣ်ဖှိၣ်အ့းဖ့းစူးန့ၣ် ကစၢ်ယ့ၣ်ၡူးခရံာ်ဟဲလီၤ, လၢပအိၣ်လၢကစၢ်ယ့ၣ်ၡူးခရံာ်အပူၤန့ၣ် ဘၣ်တၢ်ဖးဖှိၣ်ပှၤ, တနံၤအံၤပကိးလၢတၢ်အိၣ်ဖှိၣ်, တၢ်အိၣ်ဖှိၣ်န့ၣ် ခီညီပှၤခရံာ်ဖိလွံၢ်ဂၤ ယဲၢ်ဂၤ ဃုဂၤ 10, 20 ဖးဖှိၣ်လိာ်သး ပကိးလၢတၢ်အိၣ်ဖှိၣ်, တနံၤအံၤလၢကစၢ်ယ့ၣ်ၡူးခရံာ်အပူၤန့ၣ် ဘၣ်တၢ်ဖးဖှိၣ်ပှၤ ဒ်သိးအံၤ ကီမးဂီၤဒဲး, အိၣ်တၢ်လီၢ်အါပူၤကျါ, ဘၣ်ဆၣ်ဒီးကစၢ်ယွၤဖးဖှိၣ်ပှၤလၢဂီၤနီၢ်ခွံ, ဘါစ့ၢ်ကီးယွၤ, ဟၤလ့လူယၤ, ဘါစ့ၢ်ကီးယွၤ ကနၣ်စ့ၢ်ကီးယွၤ ကလုၢ်ကထါ, စံးဘျုးစ့ၢ်ကီးတၢ် ဘါထုကဖၣ်စ့ၢ်ကီးတၢ် အအံၤန့ၣ် မ့ၢ်လၢကစၢ်ယ့ၣ်ၡူးခရံာ်အပူၤ, เพราะในพระเยซูนั่นแหละ เราสามารถอยู่รวมกันได้ အိၣ်စ့ၢ်ကီးစ့ၢ်, ဒီးကစၢ်ယ့ၣ်ၡူးခရံာ်ကဲခိၣ်, တနံၤအံၤ เพราะพระเยซูเป็นหัวหน้านั่นแหละ เราสามารถตื่นขึ้นมาแล้วนมัสการพระเจ้าร่วมกันได้ ပကဲထီၣ်ဒီး ပဘါစ့ၢ်ကီးယွၤမ့ၢ်လၢ ကစၢ်ယ့ၣ်ၡူးခရံာ်ကဲပခိၣ် အဃိန့ၣ်တၢ်ဂ့ၤလၢ ကစၢ်ယ့ၣ်ၡူးခရံာ်အပူၤန့ၣ် မ့ၢ်လၢ ကစၢ်ယ့ၣ်ၡူးခရံာ်ကဲပခိၣ် ဒီးပဝဲဒၣ်ပကဲအပျဲၢ်အဘီၣ် လၢပကဘၣ်ကနၣ်အီၤ ပကဘၣ်ဖီၣ်ခံ, ဒီးဒ်သိးဒီး ပတၢ်ဖးဖှိၣ်လိာ်သးန့ၣ် ကကဲထီၣ်တၢ်ဘျုးတၢ်ဆိၣ်ဂ့ၤအဂီၢ်, အန့ၣ်မ့ၢ်ဒၣ်စီၤပီလူး အတၢ်ဟ့ၣ်ဂံၢ်ဘါပှၤဒီးနၤတဂီၢ်န့ၣ် ဒီးကတၢၢ်တမံၤန့ၣ်, တၢ်ဃုမံၤတမံၤလၢတဂီၢ်ညါန့ၣ်, နအိၣ်လၢကစၢ်ယ့ၣ်ၡူးခရံာ်အပူၤန့ၣ် တၢ်ဂ့ၤဒ်လဲၣ်န့ၣ်န့ၣ်, အဆၢဖိ 13 တဲဒၣ်, ပမ့ၢ်ယွၤတၢ်, အဆၢဖိ 13 တဲဝဲဒၣ်, พระวิญญาณบริสุทธิ์ทำเครื่องหมายเราไว้ว่าเป็นคนของพระเจ้า ကစၢ်ယွၤဟံးဃုာ်ပှၤ ဟံးဃုာ်ပှၤ လၢယွၤအသးစီဆှံဒ်သိးဒီး ပကမ့ၢ်ယွၤတၢ်, အၤမ့ၣ်. ကျဲတနီတဘီလၢနကမ့ၢ်ယွၤတၢ်စ့ၢ်န့ၣ် ကျဲတဘိလၢ ကစၢ်ယ့ၣ်ၡူးခရံာ်အပူၤ, လၢကစၢ်ယ့ၣ်ၡူးခရံာ်အပူၤန့ၣ် ပှၤဒီးနၤပတၢ်အိၣ်မူပူၤန့ၣ် ကစၢ်ယွၤဟံးဃာ်ပှၤ လၢယွၤအသးစီဆှံ ပတၢ်လီၤစၢၤလီၤသွဲၣ် လၢသွံၣ်လၢထံ ဒီးကစၢ်ယွၤ တအိၣ်, ဘၣ်ဆၣ်ဒီး လၢသးစီဆှံတၢ်ဟံးဃုာ်တနံၤန့ၣ် ပကဲထီၣ်က့ၤယွၤတၢ် တဂီၢ်ညါ, ဘၣ်မတၤလၢနကဲယွၤတၢ်လဲၣ်, မ့ၢ်လၢကစၢ်ယ့ၣ်ၡူးခရံာ်အဃိလီၤ. ကစၢ်ယ့ၣ်ၡူးခရံာ်ဟဲလီၤတူၢ်သံသးလၢပဂီၢ်, ကစၢ်ယ့ၣ်ၡူးခရံာ်ဟဲလီၤ ဒိသံသးလၢပဂီၢ်, တူၢ်တၢ်နးတၢ်ဖှီၣ်လၢပဂီၢ်အဃိန့ၣ် ပကဲထီၣ်က့ၤယွၤတၢ် လၢယ့ၣ်ၡူးခရံာ်အပူၤန့ၣ် ဂ့ၤဒိၣ်မး ခီဖျိလၢတနံၤအံၤ ပကဲက့ၤယွၤတၢ်, လၢညါန့ၣ် ပကဲမုၣ်ကီၤလံၢ်အတၢ်, ပကဲဟီၣ်ခိၣ်အတၢ်, ပကဲတၢ်ဒဲးဘးအကုၢ်အပှၤတၢ်, ဘၣ်ဆၣ်တနံၤအံၤန့ၣ် လၢကစၢ်ယ့ၣ်ၡူးခရံာ်အပူၤန့ၣ် ပကဲက့ၤယွၤတၢ်, ဟၤလ့လူယၤ, စဘျ့လံ, မုာ်လံ တဂီၤညါလၢ နကဲက့ၤယွၤတၢ်န့ၣ်လီၤ. ဘၣ်ဆၣ်နတၢ်အိၣ်မူတနံၤဒီးတနံၤ နမ့ၢ်ဆိကမိၣ်ဒ်တနံၤညါန့ၣ် ယကဲဟီၣ်ခိၣ်တၢ်ဒ့ ယကဲဟီၣ်ခိၣ်အကုၢ်ဃာ်ဒ့ ယကဲဒ်တၢ်ဒဲးဘးပျဲၢ်ဘီၣ်ဒ့ စဒဲးဘးအီၤ နတၢ်အိၣ်မူပူၤန့ၣ် နတကဲယွၤတၢ်မူနံၤမူနီၢ်ဒံးမး နမ့ၢ်ကဲယွၤတၢ်လီၤတံၢ်လီၤဆဲး နမ့ၢ်ကဲယွၤတၢ်မူနံၤမူနီၢ်န့ၣ် ခီညီန့ၣ် ကဘၣ်စဘျ့လီၤ. ယွၤတၢ်န့ၣ် เพราะว่าယွၤတၢ်န့ၣ် တဘၣ်ဃးဒီးတၢ်ဒဲးဘးဘၣ်. ယွၤတၢ်န့ၣ် တဘၣ်ဃးဒီးတၢ်ဟီၣ်ခိၣ်တၢ်ဘၣ်. အဃိန့ၣ် ယွၤကလုၢ်ကထါတဘျုးတီၤ လၢကစၢ်ယ့ၣ်ၡူးခရံာ်တဲဝဲန့ၣ် ပှၤမ့ၢ်အဲၣ်ဟီၣ်ခိၣ်တဂၤဂၤဒီး ယပၢ်တၢ်အဲၣ်တအိၣ်ဒီးဘၣ်န့ၣ် အဃိန့ၣ် ပှၤလၢအအိၣ်ဘၣ်ဃးဒီးဟီၣ်ခိၣ်တၢ်န့ၣ် ခီညီနတၢ်အိၣ်မူန့ၣ် တမ့ၢ်ယွၤတၢ်ဘၣ်. အဃိန့ၣ် စီၤပီလူး ကစၢ်ယ့ၣ်ၡူးခရံာ်တဲက့ၤ ပှၤတဂၤန့ၣ် ကစၢ်အိၣ်ခံဂၤတသ့ဘၣ်. ခီညီမၤကစၢ်လၢဟီၣ်ခိၣ်တဂၤဒီး မၤကစၢ်လၢမူခိၣ်တဂၤတသ့ဘၣ်. ခီညီတဂၤဒီးတဂၤလီၤတဂီၤညါ. အဃိတဂီၤညါန့ၣ် ကစၢ်ယွၤသိၣ်လိပှၤလၢနၤဒီးပှၤပတၢ်အိၣ်မူပူၤ မ့ၢ်တၢ်ဂ့ၤလၢနက့ၤအိၣ်လၢကစၢ်ယ့ၣ်ၡူးခရံာ်အပူၤန့ၣ် ခီဖျိလၢ ကစၢ်ယွၤဒုးကဲထီၣ်က့ၤနၤလၢအတၢ် ကစၢ်ယွၤအတၢ်ဒီးယွၤအတၢ်လီၤ. ကးခီဒီးနၤနတၢ်န့ၣ် မ့မ့ၢ်နလိဒီးနလိလီၤ. မ့မ့ၢ်နပနာ်နပနာ်လီၤ. နကျိာ်နကျိာ်လီၤ. မ့မ့ၢ်နကဲယွၤအတၢ်လီၤ နယွၤအတၢ်လီၤ. ကယွၤကမၤဒ်လဲၣ်, ကစၢ်ယွၤကစူၢ်ဒ်လဲၣ်, ကစၢ်ယွၤကဃ့ဒ်လဲၣ်န့ၣ် ယွၤအတၢ်. ဘၣ်ဘျီပတဲထီဘိက့ၤ ဒီးပှၤဂၤဒီး ညၣ်ဘီပလဲၤဒ်စံလံလီၤ. ဒီးပှၤဂၤဒီး စပှၤလဲၤလဲၤတစံနီတခီလီၤ. ပှၤဂၤဒီးတူၢ်နၤနးတချုးတစံနီတခီလီၤ. ယွၤတၢ် ဒီပုၢ်ဝဲၢ် ယွၤတၢ်, ယွၤတၢ်န့ၣ်ကွၢ် ယွၤဘၣ်အသးဒ်လဲၣ်န့ၣ် ယွၤကမၤဝဲလီၤ. ဘၣ်ဂၤန့ၣ်လဲၤကဒ့ ကယွၤပံာ်ထီၣ်စွဲ ဘၣ်ယွၤတၢ်န့ၣ် ယွၤလိၣ်ဘၣ်ဒ်လဲၣ် ယွၤကစူၢ်ဝဲ. ဘၣ်ဂၤစပှၤ တလွဲၢ်နီတခီလၢကယွၤတၢ်, ယွၤကတဲအံၤဂၤအိၣ်ဘဲဘဲ တဘၣ်နီတမံၤဘၣ်, မ့ၢ်ဧါ. အံၤကဲတၢ်ရ့ဒိၣ်ဒိၣ်မးလၢတၢ်အဝဲသ့ၣ်တဖၣ်အပူၤန့ၣ်, အဃိဒီပုၢ်ဝဲၢ်တဂီၤညါအံၤ ဘၣ်စံးဘျုးယွၤ, မ့ၢ်လၢနအိၣ်လၢကစၢ်ယ့ၣ်ၡူးခရံာ်အပူၤအဃိန့ၣ် နန့ၢ်ဘၣ်တၢ်အဂ့ၤ, နမ့ၢ်လၢပအိၣ်လၢကစၢ်ယ့ၣ်ၡူးခရံာ်အပူၤအဃိန့ၣ် ပထံၣ်ဘၣ်တၢ်လၢအဂ့ၤဂ့ၤလၢကစၢ်ယ့ၣ်ၡူးခရံာ်အပူၤ ခီဖျိလၢတၢ်ဆိၣ်ဂ့ၤ မ့ၢ်လၢကစၢ်ယ့ၣ်ၡူးခရံာ်အဖိန့ၣ် ကစၢ်ယွၤဒုးထံၣ်ပှၤလၢတၢ်ဆိၣ်ဂ့ၤတနံၤညါ, ဒီးမ့ၢ်လၢကစၢ်ယ့ၣ်ၡူးခရံာ်အဃိန့ၣ် ပကဲထီၣ်က့ၤပှၤကၠီဆှံလၢယွၤအပူၤ, မ့ၢ်လၢကစၢ်ယ့ၣ်ၡူးခရံာ်အပူၤအဃိန့ၣ် ပကဲထီၣ်က့ၤကစၢ်ယွၤအဖိ, ပန့ၢ်ကီၢ်ယွၤလၢပၢ်, မ့ၢ်လၢကစၢ်ယ့ၣ်ၡူးခရံာ်အဃိန့ၣ် ပဘၣ်တၢ်ထုးထီၣ်ကွံာ်ပှၤလၢတၢ်ဒဲးဘးအပူၤဒီး ပန့ၢ်ဘၣ်က့ၤတၢ်သဘျ့ မ့ၢ်လၢကစၢ်ယ့ၣ်ၡူးခရံာ်အပူၤန့ၣ် ပဘၣ်တၢ်ဖးဖှိၣ်ဖးတံၢ်က့ၤပှၤ, ပကဲထီၣ်က့ၤပှၤတကလုာ်ဖးဒိၣ်လၢကစၢ်ယ့ၣ်ၡူးခရံာ်ကဲခိၣ်, ဒီးမ့ၢ်လၢကစၢ်ယ့ၣ်ၡူးခရံာ်အပူၤန့ၣ် ပကဲထီၣ်က့ၤယွၤအတၢ်လၢတနံၤညါ, ဟါလ့လူယၤ, အဃိန့ၣ်မ့ၢ်ယွၤအဘျုးအဖှိၣ်လီၤ တနံၤညါဒီပုၢ်ဝဲၢ်ဧၢ, အိၣ်တမံၤလၢပှၤဒီးနၤပတၢ်အိၣ်မူပူၤန့ၣ် ပဘၣ်ကွၢ်လီၤက့ၤပတၢ်အိၣ်မူတနံၤညါအံၤ, မ့ၢ် နကဲထီၣ်က့ၤယွၤအဖိလံ, အိၣ်လၢယွၤအပူၤနီၢ်နီၢ်ဧါ, အိၣ်လၢကစၢ်ယ့ၣ်ၡူးခရံာ်အပူၤနီၢ်နီၢ်ဧါ, ในพระเยซูเท่านั้น တဂီၤညါ, ထဲယွၤအပူၤန့ၣ် နကထံၣ်ဘၣ်တၢ်ဂ့ၤဝဲန့ၣ်လီၤ. နတၢ်အိၣ်မူပူၤအါစ့ဘျီ နမ့ၢ်ဆိကမိၣ်လီၤစါ တၢ်လၢယၤဂၤ ကတၢ်ဒဲးဘးတပျၢ်နီတဘျီဂၤ, တၢ်လၢယၤဂၤန့ၣ် တၢ်မ့ၢ်ကွၢ် ယကဲဂီၤခိၣ်ကုၢ်ဃာ်တကတၢၢ်နီတဘျီ, အခီပညီနတၢ်အိၣ်မူပူၤန့ၣ် နသ့ၣ်နအိၣ်လၢကစၢ်ယ့ၣ်ၡူးခရံာ်အပူၤနီၢ်နီၢ်, နမ့ၢ်အိၣ်လၢကစၢ်ယ့ၣ်ၡူးခရံာ်အပူၤနီၢ်န့ၣ် စီၤပီလူးတဲ, တၢ်လီၢ်လံၤတဖၣ်ပူၤကွံာ်ဝဲ တၢ်ခဲလၢာ်ကဲလၢ်စးလီၤ. เราจะมีชีวิตใหม่กับพระเยซู အၤမ့ၣ်. နကအိၣ်ဒီးတၢ်အိၣ်မူအစီၤလၢကစၢ်ယ့ၣ်ၡူးခရံာ်အပူၤ, နကထံၣ်ဘၣ်တၢ်အိၣ်မူလၢတၢ်ဆီတလဲ, နကထံၣ်ဘၣ်တၢ်အိၣ်မူလၢအဒိၣ်ထီၣ်ထီထီၣ်လၢနတၢ်အိၣ်မူကိးမုၢ်နံၤဒဲး. ပှၤလၢအအိၣ်မူလၢကစၢ်ယ့ၣ်ၡူးခရံာ်ပူၤတဲာ်တဲာ်န့ၣ် ကဆီတလဲလီၤ. လၢညါန့ၣ် တိၢ်တၢ်တမုၢ်နီၢ်ကဲ တိၢ်လၢပှၤခံပှၤလိၤတဲပှၤကမ့ၢ်ပှၤကမီၤတဲဒီးဆိၣ်တၢ်တဲဆိၣ်တၢ်, တုၤမ့ၢ်အဒိးန့ၢ်ဘၣ်တၢ်အိၣ်မူလၢကစၢ်ယ့ၣ်ၡူးခရံာ်ပူၤန့ၣ် လူၤပှၤတဂၤလၢညါ တဲတၢ်ဆူၣ်လၢဘျီညါ တဲက့ၤတၢ်ပူၤတံၢ်ပူၤတံၢ် တဲတၢ်န့ၣ်ဂံၢ်န့ၣ်ဘါဒိၣ်လီၤ. အန့ၣ်ခီပညီလၢကစၢ်ယ့ၣ်ၡူးခရံာ်ပူၤ လၢညါဟးအီၣ်ကွံာ်တၢ်ဟးအီၣ်ဘျးတၢ်ဟးနါစံာ်နါစိၤ, တနံၤညါကဲပှၤလၢ เรียบร้อย လၢညါဟးအီၣ်နါစံာ်နါစိၤတၢ်ဟးလၢ ဆူၣ်ဆူၣ်ဘၣ်ဘၣ်ဆၣ်တနံၤညါကဲထီၣ်က့ၤ ပှၤလၢ မၤမူမၤနီၢ်က့ၤသး လၢညါပှၤလဲၤဘါယွၤတလဲၤဘါယွၤနီတဘျီဘၣ်အံၤဘျီန့ၣ် မိၢ်မံစဲးန့ၣ် ကွံာ်ထီၣ်တၢ်လံချါ လံာ်စီဆှံတဘ့ၣ်ဘံထၢၣ်ပူၤန့ၣ် ပှၤမံဘါယွၤန့ၣ်ဆ့ၣ်လိပှၤမဲာ်ညါန့ၣ် တဆ့ၣ်နီၤပှၤလီၢ်ခံနီတဘျီဘၣ် คนใหม่ အၤမ့ၣ်. အဃိတဂီၤညါ နမ့ၢ်ကဲထီၣ်ပှၤလၢအစီၤန့ၣ် လၢကစၢ်ယ့ၣ်ၡူးခရံာ်အပူၤန့ၣ် နကထံၣ်ဘၣ်တၢ်ဂ့ၤ လၢယ့ၣ်ၡူးခရံာ်အပူၤန့ၣ် နကထံၣ်ဘၣ်တၢ်ဂ့ၤ. အၤမ့ၣ်. မ်ယွၤဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤနၤဒီးပှၤသ့ၣ်တဖၣ် ကိးဒံနီၢ်ဂၤဒဲးလၢတဂီၤညါအံၤ တက့ၢ်. အၤမ့ၣ်. တဂီၤညါ တၢ်ထုကဖၣ်နီၤ อธิษฐานเผื่อ ธรรมปา ในการซ่อมหลังคาโบสถ์ งบยังไม่พอเนาะ เพราะสมาชิกมีน้อย တဂီၤညါ ဒီပုၢ်ဝဲၢ်လၢ คนไหนนะครับ ที่อยากจะถวายนะครับ เพื่อภารกิจเนาะ ကၠိဘါယွၤအခိၣ်လၢခရံာ်ကၠၣ်ပူၤစမံးเนาะ ก็สามารถถวายได้นะครับ လီၢ်ခိၣ် တဂၤတဘ့ၣ်ခံဘ့ၣ်เนาะ ช่วยกันนะครับ အကၠိခိၣ်ဟးဂီၤ, အဃိန့ၣ်ဒီး မၤစၢၤလီၤစၢ်နီၤ, ဒီး ဟဲခီ ဘါယွၤဝံၤကီ ติดต่อตรงกับอาจารย์ชอบธรรมเลยนะครับ ဖဲလဲၣ်တဂၤလဲၣ်လၢမံ ความประสงค์นะครับ ที่อยากจะช่วยเหลือหลังคาโบสถ์นะครับ ก็ติดต่อตรงไปที่อาจารย์ชอบธรรมเลยนะ ใช้อธิษฐานเผื่อการเดินทางนะครับ ไปส่งแม่หมอนัดที่นครพิงค์ โอเค အိၣ်ဂၢၢ်အိၣ်ကျၢၤလၢယွၤအပူၤတက့ၢ်. ပကဘါထုကဖၣ်လီၤကီး မ့ၢ်တမံၤကလါဖဲန့ၣ် တဂီၤညါအိၣ်တခါခံခါ တမံၤခံမံၤမးလၢတၢ်ထုကဖၣ်ယုာ်နီၤ ပကဘါထုကဖၣ်တၢ်လၢ ပာ်အဲၣ်ပှၤဒ်ထါစံးဝဲဒၣ် ပာ်အဲၣ်ပှၤဖိဘီၣ်ထီၣ် ဘီၣ်ထီၣ်တရူး မံၤလၢဆူပူၤပာ်တဟူး ဖါတံၣ်ဆိန့ၣ် ဒိးထါကီမီၤကီ မ့ၢ်ခံစူၤဘျးလဲၣ် ဒိးထါစ့ဒ်လီၤ မ့ၢ်ခံစူၤလီၤကဘျီ အိၣ်ခ့နီၤ တၢ်ထုကဖၣ်မူမံၤကွဲးလီၤဖဲန့ၣ် တဝဲညါဘါထုကဖၣ်လၢ ပပာ်ဂီၤယဲနီၤ ပပာ်မၤလီၤခီလဲၤမံၤလၢတဆဲး တနၤညါမံၤတဆဲး မၤဂီၤခီကဲထၢ ဆဲးထၢၣ်တကျၢၤဒီး တရံးဃ့ၢ်အခိၣ်စးဖျါဒီးကးအံၤဖံဒၢမဲာ်ညါန့ၣ် တၢ်လီၤတဲာ်ဖးဒီးဖးလဲၢ်န့ၣ် မ့ၢ်တူၢ်ကိၢ်ခဲ မၤလီၤခီ ပလဲၤစၢၤမီၢ်မၢမံတီၤ ဘၣ်ဒီးဒၢခဲဘၣ်ယၤ ပန့ၣ် อธิษฐานเผื่อ နီၤ ပၢ် နံၣ်တကယၤလံ ပန့ၣ် ဖးဆါဖဲဒီးမ့ၢ်စၢ်န့ၣ် ပကမၤလၤမၤကပီၤနီၤ စံးဘျုးယွၤလၢ နံၣ်တကယၤ လိၣ်ဘၣ်တၢ်ဂံၢ်တၢ်ဘါနီၤ ဒီးပအဲၣ်ဒိးဘါထုကဖၣ်တၢ်လၢ တၢ်ဒုးတၢ်ယၤနီၤ တမ့ၢ်တၢ်ဒုးယၤဆူၣ်လီၤဘၣ်နီၤ စးထီၣ်တၢ်ဒုးတၢ်ယၤ ကလီၤစၢ်လီၤကဲဂီၤ อธิษฐานเผื่อผมในการลดสมัครสมาชิกเทศบาล เป็นกำลังใจให้ เอ๊ะ รู้สึกว่า เจ้าเปโตร รองนายกเนี่ย လၢချၢဒ့ ก็เป็นกำลังใจให้กับพี่น้องคริสเตียนด้วยเนาะ လၢက မဲာ်တူၢ်ကျိန့ၣ်ပဲ ပှၤကညီမ့ၢ်ဃူလိာ်သးန့ၣ်နီၤ မ့ၢ်နီၤ นายก စီၤတုၤစီၤထီန့ၣ် ปัญหาတအိၣ်ဘၣ်နီၤ အဃိန့ၣ် ဃူလိာ်သးမနီၤ မၤဃူမၤဖိးသးနီၤ ပှၤကညီန့ၣ်နီၤ အိၣ်ခ့ ပကဃ့တၢ်ဆိၣ်ဂ့ၤ ပၢ်စံးဘျုးယွၤ တၢ်ဘျုးတၢ်ဖှိၣ်မးတဂီၤညါ စံးဘျုးယွၤအဘျုးအဖှိၣ် လၢပဖုစံနီၤထီၣ် ပမၤန့ၢ်ဘၣ်တၢ်ဆၢကတီၢ်ဂ့ၤ လၢပန့ၢ်ဘူၣ်သကိးဘါသကိးကစၢ်ယွၤ တဂီၤညါကဲတၢ်သးခုဒိၣ်မးလီၤ လၢပန့ၢ် နၢ်ဟူဘၣ်ယွၤအကလုၢ်ကထါ တဂီၤညါကစၢ်ယွၤကလုၢ်ကထါ စီၤပီလူး ကတိၤတၢ်ဒီးတၢ်အိၣ်ဖှိၣ်အ့းဖ့းစူး တဲဝဲပတၢ်အိၣ်မူပူၤန့ၣ် ပဒိးန့ၢ်ဝဲက့ၤတၢ်ဆိၣ်ဂ့ၤခီဖျိလၢ အိၣ်လၢကစၢ်ယ့ၣ်ၡူးခရံာ်အပူၤလီၤ. လၢကစၢ်ယ့ၣ်ၡူးခရံာ်အပူၤန့ၣ် ပန့ၢ်ဘၣ်တၢ်ဂ့ၤဂ့ၤခဲလၢာ်လီၤ. ကစၢ်ယ့ၣ်ၡူးခရံာ်န့ၣ်ဟ့ၣ်လီၤပှၤထဲတၢ်ဂ့ၤလီၤ. ဘၣ်ဆၣ်မ့ၢ်ဟီၣ်ခိၣ်န့ၣ်ထဲတၢ်ကီတၢ်ခဲတၢ်အုၣ်တၢ်ဆီတနံၤညါ ပၢ်စံးဘျုးယွၤ မ်ပတၢ်အိၣ်မူပူၤကိးမုၢ်နံၤဒဲး ပကိးလၢကစၢ်ယ့ၣ်ၡူးခရံာ်အပူၤ, ကစၢ်ယ့ၣ်ၡူးခရံာ်ကိးလၢပပူၤ, ကိးမုၢ်နံၤဒဲး ကစၢ်ယ့ၣ်ၡူးခရံာ်ကပၢပှၤ, ကစၢ်ယ့ၣ်ၡူးခရံာ်ကဲပခိၣ်, အဃိန့ၣ်ပၢ်ကစၢ်ယွၤဧၢ ဆိၣ်ဂ့ၤဒီးမၤစၢၤပှၤလၢတဂီၤညါ ဘၣ်ဆၣ်ပတၢ်အိၣ်မူအါစၢဘျီ ဖျါလၢပတၢ်အိၣ်မူပူၤန့ၣ် ပတထူၣ်ဖျဲးနီၢ်ကီၢ်လၢတၢ်ဒဲးဘးအပူၤဘၣ် အါစၢဘျီပတၢ်အိၣ်မူပူၤန့ၣ် ဘၣ်အၢဘၣ်စ့တလီၤကီၢ်လီၤဂီၤဘၣ်. အဃိန့ၣ် ဆၢကညီပျၢ်န့ၣ် ပတၢ်ဂံၢ်ဘါစၢ်ခဲလၢာ်ခဲဆ့ စ့ကဆှီပှၤ ဒ်ဆၢပကြၢးဒီးယွၤနပူၤပှၤကိးမုၢ်နံၤဒဲး, တဂီၤညါကစၢ်ယွၤနကိးလၢပှၤလၢပကဲထီၣ်နဖိ ပကီလၢပၢ်, အဃိန့ၣ် ပသးခုဒိၣ်မးလၢပန့ၢ်ကဲနဖိ, ပသးခုဒိၣ်မးလၢပကဲနတၢ်န့ၢ်သါ, ပသးခုဒိၣ်မးလၢကစၢ်ယွၤ နမၤစီမၤဆှံပတၢ်အိၣ်မူတဂီၤညါ ပၢ်ကစၢ်ယွၤ ဆိၣ်ဂ့ၤဘၣ်က့ၤနဖိခွါသ့ၣ်တဖၣ်ကိးနီၢ်ဂၤဒဲး အိၣ်ဒီးတၢ်ဖးဆူၣ်ဖးဆါလၢ အဂၢၢ်ကျၢၤလၢတဂီၤညါလၢယွၤအပူၤန့ၣ် ဆိၣ်ဂ့ၤဒီးမၤစၢၤဘၣ်က့ၤန့ၣ်လီၤ. တဂီၤညါဘါထုကဖၣ်တၢ်လၢ စဲးဒၢအဂီၢ် အဝဲတဂီၤညါကလဲၤဆှၢအမိၢ် လဲၤအိၣ်မး မီၢ်နါထီၣ်လၢနခီဖံး, အဃိန့ၣ်တၢ်လဲၤကျဲဒီတဘိညါ ဖးယံာ်ဖးထီ, အဃိန့ၣ်ကစၢ်ယွၤနကဆှၢအီၤ ဒ်သိးကလဲၤဝဲဒၣ်မုာ်မုာ်ခုၣ်ခုၣ်, တုၤလၢ တၢ်ဆါဟံၣ်တစု ဒီးကထံၣ်ဘၣ်လၢသးဒီးမီၢ်, ဒီးကနၣ်စ့ၢ်ကီးတလၢယွၤကလဲၤတၢ်လၢမဲာ်ညါလီၤ. ဒီးအမိၢ်န့ၣ်ကမုာ်ထီၣ်က့ၤ, ကဂ့ၤထီၣ်က့ၤ, ဆိၣ်ဂ့ၤဒီးမၤစၢၤဒီး ပဆိၣ်ဂ့ၤဘၣ်ဘၣ်က့ၤလၢတဂီၤညါတက့ၢ်. တဂီၤညါပဘါထုကဖၣ်တၢ်လၢ ထးမၤပၢ်နီၤ ဝဲမၤက့ၤကၠိပှၤယွၤအခိၣ် လၢတၢ်အိၣ်ဖှိၣ်ပိာ်စမံခံန့ၣ် အဃိန့ၣ်တဝဲဒၣ်ကဲတၢ်ဘၣ်. အဃိန့ၣ် ဘါထုကဖၣ်လၢကစၢ်နကဟ့ၣ်ဂံၢ်ဘါဒီးမၤစၢၤဘၣ်က့ၤယွၤနကတဲာ်ကတီၤ တၢ်ဆိၣ်ဂ့ၤလၢအဂီၢ် လၢတဂီၤညါဒ်သိးဒီးကစၢ်နကမၤစၢၤဒ်သိးဒီး ကဒိးန့ၢ်ဘၣ်တၢ်ပီးတၢ်လီလၢအကိၢ်လၢ ပနာ်စ့ၢ်ကီးသုလၢ ကအါလီၤလီၤ. အဃိန့ၣ် က့ၤလၢကစၢ်နကမၤတၢ်လၢအဂီၢ်လၢတဂီၤညါ လၢတၢ်ဖံးတၢ်မၤစ့ၢ်ကီးန့ၣ်လီၤ. စၢၤဒီးမၤစၢၤဘၣ်က့ၤတက့ၢ်. တဂီၤညါဘါထုကဖၣ်တၢ်လၢ อธิษฐานเผื่อวันนี้ จะไปหารถมอเตอร์ไซค์มือสอง ขอพระเจ้าจัดเตรียมคันที่ดี မ်ယွၤကဆိၣ်ဂ့ၤမၤစၢၤစ့ၢ်ကီးတဂီၤညါနီၤ ကဒါလၢကလဲၤဃုန့ၢ်လိာ်တဆိ လိာ်มือสอง လၢလိာ်ခရၢၣ် အဃိန့ၣ်လိၣ်ဘၣ်တၢ်ထုကဖၣ်လၢယွၤန့ၣ်ကကတဲာ်ကတီၤ လိာ်လၢအဂ့ၤတဆိလၢအဂီၢ် အဝဲကဟံးထီၣ်စိဝဲဒၣ်မုာ်မုာ်ခုၣ်ခုၣ်လီၤ. ယွၤန့ၣ်ကအိၣ်ဒီးမၤစၢၤဘၣ်က့ၤ လၢကတဲာ်ကတီၤသးလဲၤလၢအမဲာ်ညါတက့ၢ်. တဂီၤညါဒၤဝံး အဝဲဒၣ် ကလီစးမး မၤတၢ်လၢဟံၣ်လၢဃီအဂီၢ် ကဲ สมาชิกเทศบาล နီၤ တၢ်ဘိမဲာ်တုၤန့ၣ် အယိၤရဒၣ် เป็นเทศบาล နီၤ အဃိန့ၣ်လိၣ်ဘၣ်တၢ်ထုကဖၣ် လၢယွၤန့ၣ်ကမၤစၢၤဘၣ်က့ၤခဲအံၤန့ၣ် စီၤပ့းတရူး နၢ်ဟူတဲဒၣ်လီၤန့ၣ်ယိက့ၤ အဃိန့ၣ် ပမ့ၢ်ကွၢ်က့ၤလၢပှၤကညီလၢတၢ်ဘိမဲာ်တုၤန့ၣ် အိၣ်အါဂၤဂီၢ်ဂီၢ်လီၤ. မ့ၢ်ဘှီစ့ၢ်ကီးန့ၣ်န့ၣ်တၢ်ဃီ ပှၤကညီန့ၣ် အဃိတဂီၤညါဟ့ၣ်ဘါဘၣ်က့ၤ ဒီးဝဲကိးနီၢ်ဂၤဒဲး လၢကစၢ်ယွၤန့ၣ်ကအိၣ်ဒီးမၤစၢၤအီၤ ဒီးပှၤလၢကလီၤမၤတၢ်လၢ เทศบาล အပူၤစ့ၢ်ကီး ဒီးကစၢ်ယွၤန့ၣ်ကဟ့ၣ်ဘါဘၣ်အီၤ လၢတဂီၤညါ ဒီးတၢ်ဘၣ်ယွၤစးဒ်န့ၣ် လၢယွၤစုပူၤလီၤ ပကဲယွၤတၢ်န့ၣ် ပယွၤမ့ၢ်လိၣ်ဘၣ်စူးပှၤလၢဟံၣ်လၢဃီဒီးပကမၤ ယွၤမ့ၢ်လိၣ်ဘၣ်စူးပှၤလၢကျဲတဘိဘိဒီး ကစၢ်ယွၤန့ၣ်ကဃုထၢ လီၤဆီကၠီဒၤဝံးတဂီၤညါ ကဝဲဒၣ်ဖးဆး ဒီးယွၤမ့ၢ်ဘၣ်စူးဘၣ်ဆါလၢကမၤတၢ်လၢ ဟံၣ်လၢဃီဒီးယွၤန့ၣ်ကအီၣ်ဟူထီၣ်ကျဲလၢအဂီၢ်န့ၣ် ကစၢ်ယွၤန့ၣ်ကတဲာ်ကတီၤသးလၢအဂီၢ်လၢတဂီၤညါန့ၣ် ကဝဲဒၣ်မၤစၢၤဘၣ်က့ၤန့ၣ်လီၤ. တဂီၤညါဘါထုကဖၣ်တၢ်လၢ ခီဟီၣ် အမိၢ်တဲဒၣ် ဘါထုကဖၣ်တၢ်လၢ สมาชิก ในหมู่บ้านด้วย ที่จะเป็นน้ำหนึ่งใจเดียวกันในเวลานี้ด้วย ถ้าไม่เป็นน้ำหนึ่งใจเดียวกัน ครอบครัวหนูก็เหนื่อยมาก အဃိန့ၣ် ဘါထုကဖၣ်တၢ်လၢတၢ်တမံၤဃီလၢတၢ်အိၣ်ဖှိၣ်ပူၤ လၢဟံၣ်ပူၤဃီပူၤ လၢခီဟီၣ်မိၢ်ဝါတဖျီန့ၣ် လိၣ်ဘၣ်တၢ်ထုကဖၣ် လၢကစၢ်န့ၣ်ကဆိၣ်ဂ့ၤဒီးမၤစၢၤဘၣ်က့ၤ ဒ်သိးဒီး လီၤဆီဒၣ်ပှၤခရံာ်ဖိ ဒီးပအိၣ်ဒီးတၢ်တမံၤဃီတၢ်ဆါတဖျၢၣ်ဃီလၢတၢ်ဖံးတၢ်မၤအပူၤန့ၣ် ဆိၣ်ဂ့ၤဒီးမၤစၢၤဒီးပှဲၤဆိၣ်ဂ့ၤဘၣ်က့ၤတဂီၤညါန့ၣ်လီၤ. สุภาชัยนะ อธิษฐานเผื่อลูกสาวและเพื่อนๆ วันนี้ครูพาไปทัศนศึกษาที่สันกำแพง လိၣ်ဘၣ်တၢ်ထုကဖၣ်လၢကစၢ်န့ၣ်ကအိၣ်ဒီးမၤစၢၤဘၣ်က့ၤ ဖိလံ လၢကဘၣ်ဟးထီၣ်က့ၤလီၤတဖၣ် ဒီးကစၢ်န့ၣ်ကဆှၢ ဒီးစရၣ်စမါလၢကွၢ်ဆွဲက့ၤကိးဂၤဒဲး လဲၤမုာ်မုာ်က့ၤမုာ်မုာ် ပူၤဖျဲးတၢ်ကီတၢ်ခဲခဲလၢခဲဆ့န့ၣ် ဆိၣ်ဂ့ၤဒီးမၤစၢၤဘၣ်က့ၤန့ၣ်လီၤ. တဂီၤညါ ကထံရၣ် ဘါထုကဖၣ်လၢပประชุม ဘါထုကဖၣ်လၢကစၢ်န့ၣ်ကဆိၣ်ဂ့ၤဒီးမၤစၢၤ ဒီးပှဲၤဆိၣ်ဂ့ၤဘၣ်ဘၣ်က့ၤလၢတဂီၤညါန့ၣ် အိၣ်ဒီးမၤစၢၤဒီးပှဲၤဆိၣ်ဂ့ၤဘၣ်ဘၣ်က့ၤလၢတဂီၤညါတက့ၢ်. တဂီၤညါအံၤ ကၠၣ်စိဖု อธิษฐานเผื่ออาจารย์อลิสา ส่องกล้อง สไลด์นิ้ว ที่เชียงใหม่ အဃိန့ၣ် ဘါထုကဖၣ်စ့ၢ်ကီးတၢ်လၢအဂီၢ်လၢ စရၣ်အလံစါ လၢအဝဲဒၣ်လဲၤ ส่องกล้อง န့ၣ် ဘါထုကဖၣ်လၢကယွၤန့ၣ်ကတဲာ်ကတီၤတၢ်လၢအဂီၢ်လၢတဂီၤညါအံၤ ကစၢ်ဒီးတၢ်ခဲလၢာ်ခဲဆ့ ဒီးကစၢ်ကဒုးပူၤဖျဲးလၢတၢ်ကီတၢ်ခဲဒီးကဘျါက့ၤဝဲဒၣ် ဂ့ၤဂ့ၤဘၣ်ဘၣ် ဆိၣ်ဂ့ၤဒီးမၤစၢၤဘၣ်က့ၤန့ၣ်လီၤ. ဘါထုကဖၣ်လၢ ဆယၤနု အဝ့ၢ်နီၢ်အဂီၢ် ปวดหัว အဃိန့ၣ်တဂီၤညါအံၤ ဘါထုကဖၣ်လၢကစၢ်ယွၤ နကမၤစၢၤအီၤ တဂီၤညါလၢကစၢ်ယ့ၣ်ၡူးခရံာ်မံၤ, မ်ကစၢ်ယွၤနကယါနစီဆှံပလၢၢ်ဘၣ်ထိးဘၣ်လၢနစိနကမီၤ, မ်တၢ်ဆူးတၢ်ဆါတၢ်ဂံၢ်စၢ်ဘါစၢ်သ့ၣ်တဖၣ်န့ၣ် ကကူညါလီၤ, ဒီးကဘူၣ်က့ၤဘျါက့ၤဝဲဒၣ်ဂ့ၤဂ့ၤဘၣ်ဘၣ်န့ၣ် ဆိၣ်ဂ့ၤဒီးမၤစၢၤဘၣ်က့ၤတက့ၢ်. တဂီၤညါဘါထုကဖၣ်စ့ၢ်ကီးတၢ်လၢပပၢ်က့ၤ အဝဲမၤစၢၤခီတနံၤ ဒိးန့ၢ်ဘၣ်တၢ်ကီတၢ်ခဲလၢ ရ့ဃံၣ်ဒီးခိၣ်စၢ်ဘျုးလီၤဆ့ၣ်နီၤ အတၢ်တ့ဖးဖးလဲၢ်ညါ ဒီးတဘျီဃီန့ၣ် အသးပှၢ်လံ အဃိန့ၣ် အစုခီဂ့ၤဘၣ်တပီၢ်ဂ့ၤလၢၤဘၣ်. ဒီးတဘျီဃီဒီးဘၣ်စ့ၢ်ကီးဒီးခဲဘၣ်ယၤဒီးက့ၤ ဒီးပှၤလၢ အကစၢ်တပိာ်မုၣ်ခဲန့ၣ် လဲၤလၢတၢ်ဆါဟံၣ် လဲၤလၢမဲၢ်ခီမ့ၣ်န့ၣ်ဒီး မ်တ့ၢ်လီၤယၤခါဆၢ ဒီးမ့ၢ်လၢခိၣ်စၢ်န့ၣ် မ်ယၤကီးလံ ဒီးကးတၢ်တပီၢ်ဆါတၢ်လၢက့ၤဘၣ်ပှၤပူၤလီၤဖးလဲၢ်ညါ အဃိတမံၤတလၢ်က့ၤဒီး မ်ကစၢ်ယွၤန့ၣ်ကကူစါယါဘျါက့ၤနစိနကမီၤ, မ်ကဘူၣ်က့ၤဘျါက့ၤဝဲဒၣ်ဂ့ၤဂ့ၤဘၣ်ဘၣ်ဒီး ခဲဘၣ်ယၤအဆၢနီၤလၢ အိၣ်လၢ အိၣ်ပူၤသ့ၣ်တဖၣ် ကစၢ်န့ၣ်ကထုးထီၣ်က့ၤအီၤ ခဲလၢာ်ခဲဆ့လၢတဂီၤညါန့ၣ် ဆိၣ်ဂ့ၤဒီးမၤစၢၤဘၣ်က့ၤန့ၣ်လီၤ. ဘၣ်ဆၣ်ပယီၤတဂီၤညါ ဆိၣ်ဂ့ၤဘၣ်က့ၤပဒီပုၢ်ဝဲၢ်ကိးနီၢ်ဂၤဒဲး တၢ်အိၣ်ဖှိၣ်ဖိ အိၣ်န့ၣ်က့ၤတၢ်လီၢ်ဖဲလဲၣ်တပူၤလဲၣ် ယွၤန့ၣ်ကဆိၣ်ဂ့ၤတနီၤအိၣ်လၢအယံၤထီၣ် အိၣ်လၢအဘူးအတံၢ် အိၣ်လၢခူလၢဝ့ၢ် အိၣ်လၢကစၢၢ်ကလိကျါ ယွၤန့ၣ်ကဆိၣ်ဂ့ၤပှၤကိးနီၢ်ဂၤဒဲး တဂၤဒီးတဂၤန့ၣ် ပသးလိၣ်ဒၣ်ဝဲ ပတက့ၤဘါထုကဖၣ်လၢကစၢ်ယွၤ ကမၤစၢၤပှၤ ပှၤလၢကိးထီၣ်လၢတၢ်စူၢ်တၢ်နာ် ပှၤလၢကိးထီၣ်လၢတၢ်စူၢ်ခုသးခုအပူၤသ့ၣ်တဖၣ်န့ၣ် ကနၣ်အီၤ ဒီးမၤစၢၤကိးဂၤဒဲးလၢတဂီၤညါ, အိၣ်ဒီးမၤစၢၤဘၣ်ဘၣ်က့ၤန့ၣ်တက့ၢ်, ဆိဘၣ်က့ၤစ့ၢ်ကီးဒူၣ်ဖိထၢဖိ, ဟံၣ်ဖိဃီဖိကိးဂၤဒဲး, မၤစၢၤဘၣ်က့ၤပဖိမုၣ်ဖိခွါ ပဖိပလံၤ, တဂၤလၢလီၢ်ကျဲတဝဲကဒိၣ်ထီၣ်ထီထီၣ်, အိၣ်ဒီးတၢ်ဆူးဆါဆါဆါ အိၣ်ဒီးဆံညါနၢ်ပၢၢ် အိၣ်ဒီးဂံၢ်ဒီးဘါ, ဒီးက့ၤဘါထုကဖၣ်လၢယွၤန့ၣ် ကဆိၣ်ဂ့ၤဘၣ်က့ၤဒူၣ်ဖိထၢဖိကိးဒူၣ်ကိးထၢဒဲး, ဒီးမၤစၢၤက့ၤဖိမုၣ်ဖိခွါဖိလံၤ လၢတၢ်ဖံးလိၣ်မၤလိာ်ဖိဆၢကတီၢ်ခဲအံၤန့ၣ် အါတက့ၢ်လၢဖိလံၤန့ၣ် ကဘၣ်ဒီကဲး, ဒီးအဃိန့ၣ် ဘါထုကဖၣ်လၢယွၤန့ၣ်က့ၤ တၢ်ကူၣ်ဘၣ်ကူၣ်သ့, တၢ်ဆံညါနၢ်ပၢၢ်, လၢတၢ်ဖံးလိၣ်မၤလိာ်အပူၤန့ၣ် ဆိၣ်ဂ့ၤမၤစၢၤဘၣ်က့ၤတနီၤကဖျိထီၣ်ကၠိ, ม.6 ကထီၣ် มหาลัย တနီၤ, ม.3 ကထီၣ် ม.4 တနီၤ, ป.6 ကထီၣ် ม.1 ကတဲာ်ကတီၤကၠိလၢအဂီၢ်, ကတဲာ်ကတီၤဘီဒၢး ကတဲာ်ကတီၤလီၤအိၣ်လီၤဆိ, ကစၢ်ယွၤ ဟဲလီၤဒီးမၤစၢၤဘၣ်က့ၤဖိမုၣ်ဖိခွါဖိလံၤကိးနီၢ်ဂၤဒဲးတဂီၤညါအံၤလီၤ. ပစံးဘျုးယွၤအဘျုးဖှိၣ်လၢတၢ်ကိးမံၤဒဲးအပူၤလီၤ. ပၢ်ကစၢ်တဂီၤညါ စံးဘျုးယွၤအဘျုးဖှိၣ်, ဆိၣ်ဂ့ၤဘၣ်က့ၤစ့ၢ်ကီးပ ဟံၣ်ပဃီ ဆိၣ်ဂ့ၤက့ၤတၢ်အိၣ်ဖှိၣ် တၢ်ဖံးတၢ်မၤ, ပဆၢထံၣ်ဘၣ်တၢ်အိၣ်ဖှိၣ် တၢ်ဒိၣ်ထီၣ်လဲၤထီၣ် တၢ်မူထီၣ်ဂဲၤထီၣ် ဆိၣ်ဂ့ၤနခ့နပှၤ ကိးဂၤဒဲးလၢမၤတၢ်လၢတၢ်အိၣ်ဖှိၣ် တၢ်ဖံးတၢ်မၤ, တၢ်အိၣ်ဖှိၣ်စူၢ်က့ၤစါပှၤ တကမံးတံာ်, ဖိမုၣ်ကရၢ ကျဲးစၢးကရၢ ဟူစီၤမှံတၢ်မၤလိ, မှံတၢ်မၤလိစရၣ် လၢတၢ်အိၣ်ဖှိၣ်ပူၤ ပဆၢထံၣ်ဘၣ်လၢ ယွၤနစုကဝဲၤတဖၣ်န့ၣ် ကဒိၣ်ထီၣ်မူထီၣ်ဂဲၤထီၣ်ရုၢ်, ဆိၣ်ဂ့ၤတၢ်အိၣ်ဖှိၣ်တၢ်ဖံးတၢ်မၤ, တၢ်အိၣ်ဖှိၣ်အဒ့ဖီ တၢ်ဆါကလုၢ်ကစီၣ် တၢ်ဖံးလီၤမၤလီၤ, ဒီးတၢ်ကဒိၣ်ထီၣ်လဲၤထီၣ်ရုၢ်ရုၢ်န့ၣ် ဆိၣ်ဂ့ၤတၢ်မၤစၢၤဘၣ်က့ၤ, မၤစၢၤဘၣ်က့ၤထံလီၢ်ကီၢ်ပူၤ တၢ်အိၣ်တၢ်ဆိးတနံၤညါ, ဒီးပမ့ၢ်ကွၢ်ထံဆၢကီၢ်ဆၢ တမုာ်တခုၣ်ဒံးဘၣ်, ဒီးက့ၤဘါထုကဖၣ်လၢကစၢ်န့ၣ် ကဆိၣ်ဂ့ၤတၢ်မၤစၢၤက့ၤ, လီၤဆီလၢကီၢ်ခိၣ်ဒီဖျၢၣ်ညါခဲအံၤန့ၣ် မံၤစူၤမံၤဂီၤလီၤ. မ့ၢ်ဆိကမိၣ်လၢတၢ်အိၣ်စါတနံၤညါအံၤ လီၤဆီလၢ ประเทศอิหร่าน ဒီး အံၣ်စရ့လး တဘျုးကီၢ်ခဲအံၤန့ၣ် ဟူထီၣ်ဂဲၤထီၣ်ဒိၣ်မး, အဃိန့ၣ် ပဘါထုကဖၣ်လၢကစၢ်ယွၤန့ၣ် ကဒုးလီၤဘၣ်တၢ်ဃူတၢ်ဖိး, ကစၢ်ဒီးကတဲစ့ၢ်ကီးတၢ်ကနူၤပနၢ်ပၢၢ်ခဲအံၤန့ၣ် ပှၤဘၣ်စံးဘၣ်အိၣ်ရၣ်ဒိၣ်မး တနီၤနီၤန့ၣ် တသ့ၣ်ညါတၢ်နီတမံၤဘၣ်. အဃိန့ၣ် ဘၣ်စံးဘၣ်အိၣ်ဝဲဒၣ် အဃိန့ၣ် တမံၤတလၢ်က့ၤတဂီၤညါ ပဘါထုကဖၣ်လၢကစၢ်ယွၤ, လၢယွၤန့ၣ်ကတိစၢၤမၤစၢၤဒီးပှၤဆှၢဟံၣ်ဘါဘၣ်က့ၤလၢတဂီၤညါန့ၣ်တက့ၢ်. ပၢ်စီၤပီယွၤ စံးဘျုးနၤလၢတၢ်ကိးမံၤဒဲးအပူၤလီၤ. ယွၤန့ၣ်မ့ၢ်ယွၤလၢအလၢပှဲၤ, နမ့ၢ်ယွၤလၢကနၢ်ပၢၢ်တၢ်ကိးဘိဒဲး ဒီးဆှၢပှၤလၢတဂီၤညါ, မၤစၢၤဘၣ်က့ၤ ကွၢ်လီၤလၢဟံၣ်ဖိဃီဖိ ကွၢ်လီၤဒၢလ့ပူၤ, ဆိၣ်ဂ့ၤတၢ်အိၣ်ဖှိၣ်ဖိကိးနီၢ်ဂၤဒဲး လၢလီၢ်ကျဲဒၣ်ဝဲဒီး ကစၢ်န့ၣ်ကပၢဆှၢ လၢတၢ်ဖံးတၢ်မၤဒၣ်ဝဲ လၢမူဒါဒၣ်ဝဲ, ကယွၤန့ၣ်ကအိၣ်ဒီးပှၤကိးဂၤဒဲးလၢတဂီၤညါအံၤလီၤ. ပစံးဘျုးက့ၤနၤတဂီၤညါ မၤစၢၤဘၣ်က့ၤဒီးဝဲ ပှၤဘၣ်ဆူးဘၣ်ဆါလီၤဘှံးလီၤတီၤမၤတကဲတကီဘၣ်ကိးနီၢ်ဂၤဒဲးလီၤ. ယွၤန့ၣ်ကဒုးအိၣ်ဆူၣ်မၤကဲကီး ဟ့ၣ်ဂံၢ်ဟ့ၣ်ဘါဘၣ်က့ၤတဂီၤညါတက့ၢ်. ပစံးဘျုးက့ၤနၤ ပာ်လီၤက့ၤတၢ်အိၣ်မူလၢနစုပူၤ တဂီၤညါခဲလၢာ်ခဲဆ့ ပဃ့နၤခီဖျိလၢကစၢ်ယ့ၣ်ၡူးခရံာ်မံၤ, ပၢ်စီဆှံယွၤလၢမူခိၣ်ဧၢ, အၤမ့ၣ်. ဒိကနၣ်စၢ်ဧၢ, ဒိကနၣ်စၢ်ဧၢ, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. အၤမ့ၣ်. ဟါလ့လူယၤ. စံးဘျုးယွၤဘျုးဖှိၣ်, စံးဘျုးဒီးဝဲကိးနီၢ်ဂၤဒဲးလၢတဂီၤညါ, တဂီၤညါကဲတုၤလၢကီၢ်စူၤစါဂ့ၤလၢယဲနီၤ, မၤစၢၤကီးန့ၣ် ယဒီလိာ်ယပာ်, ယလဲၤစၢၤအီၤလၢကျဲဒီဘိညါ, အဝဲတကးဘိနၢ်ဒ်ယဘၣ်, ယတကးဘိနၢ်ဒ်ယဘၣ်, အဃိလဲၤတုၤလၢမိၢ်တဲတၢ်ဘၣ်ခဲဘၣ်ယၤ, မ်ယဆိကမိၣ်ယတဘၣ်နီတမံၤဘၣ်, အၤမ့ၣ်. ယနာ်စ့ၢ်ကီးတုၤတဘၣ်နီတမံၤ, တၢ်ဘၣ်ဘၣ်ဘျုးလီၤယတဘၣ်နီတခီနီၤ, အဃိန့ၣ် ပဘၣ်ခိၣ်အံၤတဘၣ် ဘၣ်ခဲဘၣ်တဘၣ်နီတခီဘၣ်, တဂီၤညါ ယနာ်စ့ၢ်ကီးတုၤတဘၣ်ဘၣ်လီၤ. ကယွၤကဆှၢပူၤဖျဲးပှၤ, မ်ယွၤဆိၣ်ဂ့ၤဒီးဝဲကိးနီၢ်ဂၤဒဲးတဂီၤညါ, လဲၤတၢ်မုာ်မုာ် က့ၤမုာ်မုာ်အီၤကွံာ်ကွံာ်, လၢဂီၤနံၤစ့ၢ်ကီးနီၢ်ကဲတုၤတက့ၢ်နီၤ, ဘူၣ်တၢ်ဘါတၢ်, bye.